ပထံၣ်န့ၢ်တၢ်သးခုကစီၣ်အတၢ်ဖံးတၢ်မၤလၢ လံာ်စီဆှံအလီၢ်လၢပူၤတသ့ဝဲဒၣ်ဘၣ်. တၢ်အံၤတမ့ၢ်တၢ်လၢအဲၣ်ဒိးပာ်ဖျါဝဲတၢ်ထံၣ်ဘၣ်ထွါဒီး ဘၣ်ထွဲဒီးတၢ်သးခုကစီၣ်တအိၣ်ဘၣ်န့ၣ်လီၤ. လံာ်စီဆှံအလီၢ်လံၤပာ်ဖျါဝဲလၢ ယွၤမ့ၢ်တၢ်ဘၣ်တ့ခဲလၢာ်အကစၢ်လီၤ. လံာ်စီဆှံအလီၢ်လံၤတကတီၢ်ပာ်ဖျါဝဲ တၢ်ဘူၣ်တၢ်ဘါစးထီၣ်သးလၢယွၤအါဂၤ polytheism ဒီးဆူယွၤဝဲတဂၤဃီ monotheism လီၤ. ဒီးယွၤမ့ၢ်တၢ်ဘၣ်တ့ခဲလၢာ်အကစၢ်အံၤ ဘၣ်တၢ်ပာ်ဖျါထီၣ်ဖဲလံာ် 1 မိၤၡ့အခီၣ်ထံးအဆၢဒိၣ်တဖၣ်အပူၤန့ၣ်လီၤ. ယွၤအိၣ်ဝဲထဲတဂၤ, ဒီးပှၤဟီၣ်ခိၣ်ခဲလၢာ်အံၤကဘၣ်ဆိၣ်ဂ့ၤဆိၣ်ဝါလၢ ယွၤထဲတဂၤအံၤအပူၤလီၤ. H. H. Rawlings စံးဝဲဒၣ် လံာ်စီဆှံအလီၢ်လံၤ မ့ၢ်တၢ်သးခုကစီၣ်အလံာ်, ဒီးစီၤမိၤၡ့မ့ၢ်ပှၤစိာ်တၢ်သးခုကစီၣ်အဆိကတၢၢ်, ဘၣ်ဆၣ်ပှၤအံၣ်စရ့လးဖိတဖၣ် ဒ်ပှၤတဖုအသိး တအိၣ်မူထီၣ်ဘးပှၤစိာ်တၢ်သးခုကစီၣ်အတီၤ, ဒ်မုၢ်မဆါတနံၤအံၤ ပှၤမၤတၢ်သးခုကစီၣ်အသိးဘၣ်. အဝဲအံၤန့ၣ် ဒ်တၢ်ကွဲးတခါအံၤအသိးအံၤန့ၣ် တနီၤနီၤ တဲဝဲဒၣ်လၢအိၣ်လီၤ တၢ်သးခုကစီၣ်လၢလံာ်စီဆှံအလီၢ်လံၤအပူၤ, တနီၤနီၤဒုးတဲဝဲတအိၣ်ဘၣ်. တနီၤနီၤ ကတဲဝဲဒၣ်လၢအတၢ်သးခုကစီၣ်ကမ့ၢ်ဒ်လဲၣ်, ကစၢ်ယ့ၣ်ၡူးခရံာ်မၤတၢ်အိၣ်ဖျဲၣ်လီၤလံဘၣ်. တနီၤနီၤကတဲအါ တၢ်သးခုကစီၣ်န့ၣ်မ့ၢ်ဒၣ်ကစၢ်ယွၤအတၢ်အဲၣ်ဘၣ်ပှၤဟီၣ်ခိၣ်ဖိလီၤ. ယွၤအတၢ်အဲၣ်န့ၣ် အိၣ်ဝဲဒၣ်လၢလံာ်စီဆှံအလီၢ်လံၤအပူၤလံ. အဃိဒီးတနီၤတဲဝဲဒၣ် လံာ်စီဆှံအလီၢ်လံၤန့ၣ် တၢ်သးခုကစီၣ်မ့ၢ် mission လၢတၢ်ဆှၢလီၤအံၤန့ၣ် ဘၣ်သ့ၣ်စီၤယိၤနါကမ့ၢ် mission ပှၤဆှၢ ကစၢ်ယွၤဆှၢလီၤ လၢကဘၣ်လဲၤလၢဖဲလဲၣ် နံၤနဝ့, အၤၡူၢ်အဝ့ၢ်ခိၣ်နံၤနဝ့, ဒီးအဝဲကဘၣ်တဲဝဲ evangelism လၢအမ့ၢ်ယွၤအတၢ်အဲၣ်လၢ ပှၤနံၤနဝ့ဖိကဘၣ်ပီၢ်ယၢ်လီၤက့ၤ ဒ်သိးကဒိးန့ၢ်ကချုးဒီးယွၤအတၢ်ဆိၣ်ဂ့ၤအဂီၢ်လီၤ. စီၤယိၤနါ တနီၤတဲဝဲဒၣ် အါ ကမ့ၢ်ဝဲဒၣ် သရၣ်ရီလံၤအီၤတဲဝဲဒၣ်လၢ လံာ်စီဆှံအလီၢ်လံၤန့ၣ် စီၤမိၤၡ့ဒၣ် အဝဲမၤတၢ်သးခုကစီၣ်, အဝဲမၤတၢ်သးခုကစီၣ်လၢမတၤလဲၣ်, ပှၤအံၣ်စရ့လးဖိ ဒုးတၢ်ဖျဲးအဝဲသ့ၣ်လၢကုၢ်လီၤ, ဒီးဆှၢဝဲဒၣ် ပှၢ်မုၢ်ကနၢအနံၣ် 40, ဒီးအဝဲမ့ၢ်ပှၤဆှၢ ပှၤအံၣ်စရ့လးဖိ ဒ်အမ့ၢ်ပှၤမၤတၢ်သးခုကစီၣ်လၢပှၤအံၣ်စရ့လးဖိအဂီၢ် ပူၤဖျဲးထီၣ်က့ၤလၢကုၢ်န့ၣ်လီၤ. သုဝဲသုတူၢ်လိာ်ကသ့ဧါ. ဘၣ်ဃးတၢ်သးခုကစီၣ်လၢလံာ်စီဆှံလီၢ်လံၤပူၤ အိၣ်ဧါတအိၣ်ဧါ ဆိကမိၣ် အိၣ်, လံာ်စီဆှံလီၢ်လံၤပူၤ ပမ့ၢ်တဲလၢ တၢ်သးခုကစီၣ်န့ၣ်မ့ၢ်ဒၣ်ယွၤအတၢ်အဲၣ်လီၤ. လံာ်စီဆှံအလီၢ်လံၤပူၤန့ၣ် တၢ်သးခုကစီၣ်အိၣ်ဝဲဒၣ်လီၤ. ယွၤအတၢ်အဲၣ် မ့ၢ်တၢ်ပူၤဖျဲးက့ၤလၢ တၢ်သံ တၢ်ဒဲးဘး တၢ်အၢတၢ်သီ, လံာ်စီဆှံလီၢ်လံၤပူၤတအိၣ်ဧါ. အိၣ်, ဒ်န့ၣ်အသိးယွၤအတၢ်အဲၣ် လီၤထွံလီၤယိာ် ဆၢသီ အိၣ်ဖျါကစၢ်ယ့ၣ်ၡူးခရံာ် ဒ်သိးဒီးပကပူၤဖျဲးလၢတၢ်သံတၢ်ဒဲးဘးအိၣ်ဝဲဒၣ်န့ၣ်လီၤ. စီၤအၤဘြၤဟၣ်စ့ၢ်ကီး မုၢ်ကပသရၣ် ပသရၣ်န့ၣ်ဘျုးတဲဝဲဒၣ် ပထံၣ်စ့ၢ်ကီးတၢ်သးခုကစီၣ်လီၤ. အဝဲဒၣ်အိၣ်လၢဝ့ၢ်အူးန့ၣ်, ကစၢ်ကိးထီၣ်လီၤဝ့ၢ်အူးန့ၣ် ကမ့ၢ်ခဲအံၤ Iraq, Iran အတၢ်ပၢန့ၣ် ပှၤက့ၤစ့ၢ်ဖိတၢ်လီၢ်, ကစၢ်အါဂၤလီၤ. ကစၢ်ဟးထီၣ် လၢနကထံၣ်သ့ၣ်ညါက့ၤ ကစၢ်အိၣ်ထဲတဂၤလၢမ့ၢ်တၢ်ဘၣ်တ့ခဲလၢာ်ကစၢ်, ဒီးပှၤဟီၣ်ခိၣ်ဖိခဲလၢာ်အံၤန့ၣ် ကဘၣ်ဆိၣ်ဂ့ၤလၢယွၤတဂၤဃီပူၤလီၤ. ဒီးဖဲအံၤန့ၣ် ကစၢ်ယွၤမၢဟးထီၣ် ဒ်သိးကဲထီၣ်တၢ်ဆိၣ်ဂ့ၤ ဒီးလၢပှၤခဲလၢာ်အဂီၢ်စ့ၢ်ကီးလီၤ. ဖဲလံာ် 1 မိၤၡ့ 12 ဆၢဖိ 1 န့ၣ် ဖးဒံး စီၤမိၤၡ့, 1 မိၤၡ့ ဆၢဒိၣ် 12 မ့ၢ်ဖး 2, 3. ပှၤဟီၣ်ခိၣ်ဖိဘၣ်လၢအဒူၣ်လဲၣ်, ခဲလၢာ်, ခဲလၢာ်, ခဲလၢာ်. တနံၤညါန့ၣ် ပတဲတၢ်အံၤလၢခဲလၢာ်, ယွၤအတၢ်တိာ်ပာ်တၢ်မုာ်လၢတၢ်သးခုကစီၣ်န့ၣ် လၢမတၤလဲၣ်, ပှၤခဲလၢာ်. ဘၣ်ဆၣ်အါစုအါဘျီအံၤန့ၣ် ပှၤအံၣ်စရ့လးဖိန့ၣ် ဆိကမိၣ်ဒၣ်ထဲဒၣ်အဝဲသ့ၣ်အပှၤကလုာ်လီၤ. ဆိကမိၣ်ထဲအပှၤ, နီၢ်နီၢ်စီၤအၤဘြၤဟၣ်အတၢ်ဆိၣ်ဂ့ၤလၢ ကစၢ်ဃုထၢဒီးကဘၣ်တၢ်ဆိၣ်ဂ့ၤ, ဒီးကဲထီၣ်တၢ်ဆိၣ်ဂ့ၤန့ၣ် တမ့ၢ်ထဲအပှၤကလုာ်ဘၣ်, မတၤလဲၣ်, ခဲလၢာ်အဂီၢ်လီၤ. ဖဲအံၤန့ၣ် အဝဲအမံၤတမ့ၢ်အၤဘြၤဟၣ်ဒံးဘၣ်. အဝဲအမံၤဒ်လဲၣ်, အတၢ်အဟၣ်တဖျၢၣ်န့ၣ်, အတၢ်ဟၣ်တဖျၢၣ်ဟဲက့ၤလၢခံလီၤ. အတၢ်ဟၣ်တဖျၢၣ်န့ၣ် အခီပညီအိၣ်, ဒီးကွၢ်က့ၤဖိ, ဖဲန့ၣ်အၤဘြၤလီၤ, အၤဘြၤဧၢ, နကဘၣ်ကဲထီၣ် ပှၤခဲလၢာ်, တၢ်ဆိၣ်ဂ့ၤလၢပှၤခဲလၢာ်အပူၤ, ဘၣ်ဆၣ်အဝဲအါထီၣ်လၢအဟၣ်လီၤန့ၣ် ကွၢ်လၢ 17, 1 မိၤၡ့ 17 ဆၢဖိ 5. ဒီးတၢ်သကိးလၢ တၢ်သကိး, တၢ်သကိး, ဒီးတၢ်သကိးလၢာ်ဘၣ်တမံၤလၢ အၤဘြၤဘၣ်. မ့မ့ၢ်တမံၤကမ့ၢ်အၤဘြၤဟၣ်လီၤ. အဂ့ၢ်ဒ်အံၤ, ယပာ်နၤလၢပှၤအါစ့ၢ်ကပၤလီၤ. ပှၤအါက့ၤပၤ, အဟၣ်တဖျၢၣ်န့ၣ် ကဲထီၣ်က့ၤလၢပှၤအါကလုာ်အပၢ်, ဟၣ်, ဟၣ်, ပှၤဒီးယမံၤလၢဟၣ်ဝဲတဂၤ, နကကဲထီၣ်ပှၤအါကလုာ်အပၢ်, စီၤတၢ်ကလုၢ်ထူဟၣ်, အဝဲန့ၣ်ဒုးပှၤအါကလုာ်အပၢ်, တၢ်တခါအံၤဒီး သုမ့ၢ်မၤလိန့ၢ်ဒီးသုဖိ သုလံၤမ့ၢ်အိၣ်ဒီးစါဝဲဒၣ်လီၤ. စီၤထူဂ့ၤဟၣ်, အဝဲန့ၣ် တမ့ၢ်ဟၣ်ခီလီလီဘၣ်, ဟၣ်ဝဲန့ၣ် ယံၤလံာ်စီဆှံပူၤ ဘၣ်မနုၤဘၣ်နီၤ, ကဘၣ်ကဲထီၣ်ပှၤအါကလုာ်ပှၤခဲလၢာ်လၢတၢ်သးခုကစီၣ်အဂီၢ်, စီၤအၤဘြၤဟၣ်, တၢ်သးခုကစီၣ်လၢလံာ်စီဆှံအသီတကတြူၢ် တၢ်သးခုကစီၣ်လၢလံာ်စီဆှံအသီတကတြူၢ်အပူၤ, လံာ်စီဆှံအသီတကတြူၢ် မ့ၢ်တၢ်သးခုကစီၣ်အလံာ် ခီဖျိယွၤအတၢ်ဟ့ၣ်လီၤပှၤဟီၣ်ခိၣ်ဖိ လၢဖိခွါကစၢ်ယ့ၣ်ၡူးခရံာ်န့ၣ်လီၤ. ယွၤလိၣ်ထီၣ်သးလၢပှၤကညီလၢကဟဲပှ့ၤက့ၤနၤယၤပတၢ်တဲာ်ပာ်န့ၣ်လီၤ. အဂ့ၢ်ဒ်အံၤ, ယွၤအဲၣ်ပှၤဟီၣ်ခိၣ်ဖိ, တုၤဟ့ၣ်လီၤဖိခွါအိၣ်တဂၤဃီ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤ သုတဟးဂီၤ, ကန့ၢ်တၢ်မူထူယိာ်. အဝဲဒၣ်န့ၣ်အိၣ်ဒီးယွၤအက့ၢ်အဂီၤပာ်အသးထဲသိးဒီးယွၤ, ဒီးတဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. ညိကွံာ်အလၤကပီၤ, လိၣ်ထီၣ်အသးလၢပှၤကညီဒိးန့ၢ်တုၤအက့ၢ်အဂီၤလီၤ. ကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်ချၢ အတၢ်ပညိၣ်, အတၢ်ပညိၣ်အိၣ်ဝဲဒၣ်သၢဘီ, အံၤမ့ၢ်တၢ, မ့ၢ်ဒ်သိးကလီၣ်ဖျါထီၣ်ပာ်ကစၢ်ယွၤ, မ့ၢ်ဒ်သိးကလီၣ်ဖျါထီၣ်ပာ်ကစၢ်ယွၤ, ဖးဝဲဒၣ်မ့ၢ်ယိၤဟၣ် 1 အဆၢဖိ 14. ဒီးတၢ်ကလုၢ်န့ၣ်ကဲထီၣ်လၢတၢ်နာ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီ, ဒီးအိၣ်ဝဲဆိးဝဲလၢပကျါ, ဒီးပထံၣ်ဘၣ်အလၤကပီၤ လီၤဂာ်လၢပၢ်ဖိခွါတဂၤဃီအလၤအကပီၤလီၤ. 18 တဂၤဒီး ပှၤတထံၣ်ဘၣ်ယွၤနီတဂၤဘၣ်. အဖိခွါတဂၤဃီအိၣ်လၢပၢ်အကနၣ်ဃီန့ၣ် လီၣ်ဖျါထီၣ်လံအီၤလံ, လီၣ်ဖျါထီၣ်ကစၢ်ယ့ၣ်ၡူးခရံာ် အတၢ်ဟဲလီၤဒ်သိး ပှၤကထံၣ်ဘၣ်ကစၢ်ယွၤအဂီၢ်, ဖိခွါတဂၤဃီန့ၣ် လီၣ်ဖျါထီၣ်လံပၢ်ယွၤလံ. ဟါလၢ 14, ယိၤဟၣ် 14 ဆၢဖိ 6, 7. ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲဒီးတၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတကဲဘၣ်ဘျုးပၢ်အအိၣ်နီတဂၤဘၣ်. သုမ့ၢ်သ့ၣ်ညါယၤဒီး သုသ့ၣ်ညါယပၢ်စ့ၢ်ကီးလီၤ. ဒီးတုၤအံၤဆူညါ သုသ့ၣ်ညါအီၤဒီးသုထံၣ်အီၤ. တုၤအံၤဆူညါ သုသ့ၣ်ညါအီၤဒီးသုထံၣ်ဘၣ်အီၤလီၤ. အဝဲန့ၣ်ကစၢ်ယ့ၣ်ၡူးတဲဘၣ်ကစၢ်သးလီၤ. သုမ့ၢ်သ့ၣ်ညါကစၢ်ယ့ၣ်ၡူးခရံာ်, သုကသ့ၣ်ညါကစၢ်ယွၤစ့ၢ်ကီး. တုၤအံၤဆူညါ သုသ့ၣ်ညါဒီးသုထံၣ်အီၤလီၤ. အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ် လီၣ်ဖျါထီၣ်ပာ်ကစၢ်ယွၤန့ၣ်လီၤ. တၢ်မ့ၢ်တၢတခါ မ့ၢ်ဒ်သိးကလီၣ်ဖျါထီၣ် ပာ်ကစၢ်ယွၤ. ခံခါတခါ မ့ၢ်ဒ်သိးဒီးကမၤဟးဂီၤကွံာ်တၢ်အၢတၢ်သီ, ပှၤဟီၣ်ခိၣ်ဖိတဖၣ်တမ့ၢ်ထဲအမ့ၢ်ပှၤတၢ်ဒဲးဘးဖိလၢအိၣ်လၢတၢ်ဒဲးဘးအဖီလာ်ဘၣ်. မ့မ့ၢ်တခီကဲကုၢ်လၢမုၣ်ကီၤလံၢ်ဒီးတၢ်ခံးတၢ်အဘီအမုၢ်အဖီလာ်လီၤ. ယချုးပှၤဟီၣ်ခိၣ်ဖိတဖၣ်ဘၣ်တၢ်ထုးထီၣ်ကွံာ်အီၤလၢတၢ်တဲတိၢ်ဒဲးအဖီဒံးဘၣ်ဒီး, မုၣ်ကီၤလံၢ်အဘီအမုၢ်အံၤ ကဘၣ်တၢ်ဒုးအီၤလၢ တၢ်ဒုးအီၤဒီးအစိကမီၤကဘၣ်တၢ်မၤဟးဂီၤလီၤ. ယွၤအဖိခွါအိၣ်ဖျါထီၣ်လၢတၢ်အံၤအဂီၢ်, ဒ်သိးကမၤဟးဂီၤကွံာ် မတၤလဲၣ်, မုၣ်ကီၤလံၢ်အတၢ်မၤတဖၣ်လီၤ. အဝဲန့ၣ် ယွၤအဖိခွါအိၣ်ဖျါထီၣ်လၢတၢ်အံၤ ဒ်သိးကမၤဟးဂီၤမတၤလဲၣ်, တၢ်အၢတၢ်သီ, တၢ်တဲတိၢ်တၢ်ဒဲးဘး, တၢ်သူၣ်က့ၣ်တၢ်သးကါ, ပှၤဖၤရံၤၡဲဖိသ့ၣ်တဖၣ် အတၢ်ပာ်ကဖၢလၢသး, ပှၤမတၤလဲၣ်, ပှၤစဒူးကဲဖိသ့ၣ်တဖၣ် အတၢ်ဒိၣ်စိဒိၣ်ကမီၤ, တၢ်သ့ၣ်တဖၣ်အံၤန့ၣ် ကမၤဟးဂီၤကွံာ်ဝဲဒၣ်န့ၣ်လီၤ. ဖးဝဲတဆၢ ရိမ့ၤ 7. ရိမ့ၤ အဆၢဒိၣ် 7 အဆၢဖိ 17. အဂ့ၢ်ဒ်အံၤ, ပသ့ၣ်ညါလၢတၢ်သိၣ်တၢ်သီဘၣ်ဃးဒီးသးန့ၣ်လီၤ. မ့မ့ၢ်ယဲဒၣ်အံၤ, ယဘၣ်ဃးဒီးတၢ်ဖံးတၢ်ညၣ်, ယဘၣ်ဆါကွံာ်ယၤဆူ, ယဘၣ်ဆါကွံာ်ယၤ, တၢ်ဆါကွံာ်ယၤ, တၢ်ဆါကွံာ်ယၤဆူတၢ်ဒဲးဘးအစုပူၤလီၤ. အဂ့ၢ်ဒ်အံၤ, တၢ်လၢယမၤန့ၣ် ယတသ့ၣ်ညါဘၣ်, ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်လၢယဆၢန့ၣ် ယတမၤဘၣ်, မ့မ့ၢ်တၢ်လၢယသးဟ့န့ၣ် ယမၤလီၤ. ဘၣ်ဆၣ်ဒီး ယမ့ၢ်မၤတၢ်လၢ ယတဆၢန့ၣ်ဒီး, ယအၢၣ်လီၤအီလီၤ လၢတၢ်သိၣ်တၢ်သီမ့ၢ်တၢ်ဂ့ၤတၢ်ဝါလီၤ. ဒီးခဲကနံၣ်အံၤ, တမ့ၢ်လၢၤဘၣ်ယၤလၢအမၤတၢ်န့ၣ်ဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢတၢ်ဂ့ၤတအိၣ်တဆိးဘၣ်လၢယပူၤ, ဒ်ယစံးတၢ်အသိးလၢယဖံးညၣ်အပူၤလီၤ. အဂ့ၢ်ဒ်အံၤ, ဆၢတၢ်ဂ့ၤန့ၣ်အိၣ်ဒီးယၤလီၤ. မ့မ့ၢ်မၤတၢ်ဂ့ၤန့ၣ် ယတထံၣ်န့ၢ်ဘၣ်. အဂ့ၢ်ဒ်အံၤ, တၢ်ဂ့ၤလၢယဆၢန့ၣ် ယတမၤဘၣ်, မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤလီၤ. ဘၣ်ဆၣ်ဒီး တၢ်လၢယတဆၢဘၣ်န့ၣ် ယမ့ၢ်မၤဒီး, တမ့ၢ်လၢၤဘၣ်ယမၤယဲဘၣ်, မ့ၢ်တၢ်ဒဲးဘးလၢအအိၣ်ဝဲဆိးဝဲလၢယပူၤလီၤ. အဝဲအံၤန့ၣ် ပှၤဟီၣ်ခိၣ်ဖိတဖၣ်အံၤန့ၣ် မ့ၢ်ပှၤတၢ်ဒဲးဘးဖိလၢတၢ်ဒဲးဘးအဖီလာ်လီၤ. အဃိဒီး လၢပကစၢ်ဒၣ်ပဝဲအံၤန့ၣ် ဒ်ပတဲတ့ၢ်အသိးလီၤ. ပဆၢလၢပကမၤတၢ်ဂ့ၤ, ပဆၢလၢပကထံၣ်တၢ်ဂ့ၤ, ပဆၢလၢအိၣ်လၢတၢ်ဂ့ၤတၢ်ဝါအပူၤလီၤ. ဘၣ်ဆၣ်တၢ်ဖံးတၢ်ညၣ်န့ၣ် အဝဲအံၤန့ၣ် လၢပပူၤအံၤန့ၣ် အဝဲဒၣ် တၢ်ဖံးတၢ်ညၣ် အဂံၢ်ဘါဆူၣ်လၢပပူၤလီၤ. အဃိဒီး ကစၢ်ယွၤသ့ၣ်ညါလီၤ. ပှၤဟီၣ်ခိၣ်ဖိဧၢ, ဖိဧၢ, မ့မ့ၢ်လၢသုကစၢ်ဒၣ်ဝဲဒၣ်တညီဘၣ်, ဟီၣ်ခိၣ်တဖျၢၣ်အံၤ လိၣ်ဘၣ်ကစၢ်ယ့ၣ်ၡူးခရံာ် လၢကမ့ၢ်ပှၤလၢမၤဟးဂီၤကွံာ်သုတၢ်ဒဲးဘး, ဒီးခီဖျိလၢအဝဲအတၢ်ပှ့ၤက့ၤ, ဒီးခီဖျိသုတၢ်နာ်အဃိန့ၣ် တၢ်ကကွၢ်ကပာ်က့ၤ သုတၢ်ဖံးတၢ်ညၣ်အတၢ်စံးဘါစၢ်န့ၣ်လီၤ. အဃိဒီးကစၢ်ယ့ၣ်ၡူးခရံာ် မ့ၢ်ဒ်သိးဒီး ကမၤဟးဂီၤတၢ်အၢတၢ်သီန့ၣ်လီၤ. ယွၤအဖိခွါအိၣ်ဖျါထီၣ်လၢတၢ်အံၤဂ့ၤ, ဒ်သိးကမၤဟးဂီၤမုၣ်ကီၤလံၢ်အတၢ်မၤတဖၣ်လီၤ. တၢယိၤဟၣ် 3:18 ဖးတဂၤ. တၢယိၤဟၣ် 1 ဆၢဖိ 8 ဃီ, ဝံသးစူၤနီၤ ကွဲးဘၣ်ယဲ တၢယိၤဟၣ် 3 ဆၢဖိ 8 နီၤ, တမ့ၢ် 18 ဘၣ်နီၤ, ဝံသးစူၤနီၤ ကွဲးဘၣ်ယဲန့ၣ်နီၤ, အဆၢဖိကမၣ်တစဲးဖိ. တၢယိၤဟၣ် အဆၢဒိၣ် 3 အဆၢဖိ 8. အဂ့ၢ်ဒ်အံၤ, မုၣ်ကီၤလံၢ်မၤတၢ်ဒဲးဘးလၢအခီၣ်ထံးပူၤပူၤန့ၣ်လီၤ. ယွၤအဖိခွါအိၣ်ဖျါတ့ၢ်ဝဲလၢတၢ်အံၤအဂ့ၢ်, ဒ်သိးကမၤဟးဂီၤကွံာ် မုၣ်ကီၤလံၢ်အတၢ်မၤတဖၣ်လီၤ. အဝဲန့ၣ်တၢ်သညိးကွၢ်စိလၢယွၤဆှၢလီၤ ပဝဲကစၢ်ယ့ၣ်ၡူးခရံာ်တၢ ကလီၣ်ဖျါထီၣ်ပာ်ယွၤခံခါ, တခါဒ်သိးကမၤဟးဂီၤ မုၣ်ကီၤလံၢ်အတၢ်မၤသ့ၣ်တဖၣ်လီၤ. တၢခါတခါ မ့ၢ်ဒ်သိးအကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိ, ဒီးတမ့ၢ်ထဲပှၤယူဒၤဖိတဖၣ်ဘၣ်. မ့ၢ်ဒ်သိးဒီးကအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိ တမ့ၢ်ထဲပှၤယူဒၤသ့ၣ်တဖၣ်ဘၣ်. အဃိဒီးအဝဲဒၣ်ဒီးဖးတ့ၢ်လံ, ယဆိကမိၣ်ပတဖးလၢၤဘၣ်. ဘၣ်လဲၣ်ပသ့ၣ်ညါလၢအဝဲဒၣ်အတၢ်အုၣ်က့ၤခီၣ်က့ၤ တမ့ၢ်ထဲပှၤယူဒၤဖိဘၣ်. စးလၢစီၤအၤဘြၤဟၣ် မ့ၢ်လၢပှၤဒူၣ်ခဲလၢာ်အဂီၢ်, ဒီးတဆီလၢဆီ တုၤလၢစီၤမိၤၡ့, စီၤယိၤၡူ လဲၤနုာ်လၢကီၢ်ကနၤဟၣ်အပူၤအံၤန့ၣ်, လဲၤလၢကီၢ်ကနၤဟၣ်အပူၤအံၤန့ၣ် အဝဲဒၣ် ပှ့ၤလၢ လဲၤဒုးန့ၢ်ဝဲအဆိကတၢၢ်တဖျၢၣ်န့ၣ်ဝံၤမတၤလဲၣ်. စီၤယိၤၡူဖီၣ်ဒီး ဖီၣ်ဒီးက့ၤတၢ်မၤလၢစီၤမိၤၡ့လီၤဒီး လဲၤနုာ်လၢကီၢ်ကနၤအၣ်အပူၤ, ဝ့ၢ်လၢအဒုးန့ၢ်ဝဲအဆိကတၢၢ်တဖျၢၣ်န့ၣ်ဝံၤမတၤလဲၣ်. ဝ့ၢ်ယရံၤဟိ, ဝ့ၢ်ယရံၤဟိန့ၣ် လဲၤဝဲဒ်လဲၣ်လဲၣ်. တချုးလဲၤတရံးန့ၣ် လဲၤဝဲဒ်လဲၣ်လဲၣ်. လဲၤရံၣ်ကိာ်ဝဲမ့ၢ်ဧါ. လဲၤရံၣ်ကိာ်ဝဲ, လဲၤကွၢ်ဃုာ်ဘျီန့ၣ် ပှၤသ့ၣ်ညါချုးဧါ. ပှၤသ့ၣ်ညါချုးဘျီန့ၣ် မတၤအပာ်ခူသူၣ်ဝဲလဲၣ်. နီၢ်ရၤဃါမ့ၢ်မတၤလဲၣ်. မ့ၢ်တဲလၢအလၢာ်န့ၣ် ကန့ၣ်လီၤ, လၢန့ၣ်ကန့ၣ်လဲၣ်. ဘၣ်ဆၣ်ဒီး ယွၤအတၢ်အုၣ်က့ၤခီၣ်က့ၤလၢပှၤခဲလၢာ်န့ၣ် ပှၤဒ်သိးနီၢ်ရၤဃါန့ၣ်ပာ်, ပာ်, လဲၤလၢဝ့ၢ်ယရံၤဟိပူၤန့ၣ် ပှၤပိာ်မုၣ်တဂၤန့ၣ် မ့ၢ်နၤယၤကီးပှၤန့ၣ် ပတထံၣ်လၢဂ့ၤဘၣ်, သံဒၣ်ဝဲလၢခီမ့ၢ်ဧါ, နၤတဂၤကဲန့ၣ် ဘၣ်နာ်က့န့ၣ် အဝဲသ့ၣ်ညါဝဲလီၤ. ပှၤခၢၣ်စးခံဂၤန့ၣ် ပနၢ်ဟူပသ့ၣ်ညါလီၤ ကစၢ်ယွၤအိၣ်ဒီးသု, မုၢ်တနံၤလၢသုဟဲမၤန့ၢ်အီၤအံၤန့ၣ် ပာ်မူဒံးယၤ, ဒီးယပှၤဟံၣ်ဖိဃီဖိယဒူၣ်ဖိထၢဖိတက့ၢ်. အဝဲဒုးန့ၢ်ဘၣ်တၢ်အုၣ်က့ၤခီၣ်က့ၤဧါ, ပှၤဂၤသံလၢာ်, အဝဲအံၤန့ၣ် ယွၤအတၢ်အဲၣ်ဝဲအံၤန့ၣ် ပာ်ဃုာ်ဒီးမတၤလဲၣ်. ပှၤလၢအစူၢ်က့ၤနာ်က့ၤသ့ၣ်ညါအီၤအဂီၢ်န့ၣ်လီၤ. နကမ့ၢ်ဒၣ်မတဂၤမတဂၤလဲၣ်. နမ့မ့ၢ်နာ်က့ မတဂၤမတဂၤလဲၣ်, နမ့ၢ်စူၢ်က့ၤနာ်က့ၤအီၤ, နမ့ၢ်အၢၣ်လီၤတူၢ်လိာ်အီၤန့ၣ် တၢ်အုၣ်က့ၤခီၣ်က့ၤလၢမတၤလဲၣ်, နဂီၢ်လီၤ. နီၢ်ရၤဃါစ့ၢ်ကီး အဝဲမ့ၢ်ကမ့ၢ်ဒၣ်ဒ်လဲၣ်န့ၣ် အဝဲသ့ၣ်ညါကစၢ်ယွၤ, နာ်ကစၢ်ယွၤဒီးတၢ်အုၣ်က့ၤခီၣ်က့ၤလၢအဂီၢ်လီၤ. ကဲ, ပကလဲၤဆူညါတခါ, မ့ၢ်ဝဲဒၣ် ကစၢ်ယွၤအတၢ်ကိး မ့တမ့ၢ်အတၢ်မၢ လၢတၢ်သးခုကစီၣ်အဂီၢ်, ပတဲလၢမုၢ်ကၢၢ်န့ၣ် ပကတဲတစဲးဖိကဒီး. ယွၤအတၢ်ကိး, ယွၤအတၢ်ဆှၢ, အတၢ်မၢ mission, တၢ်အဆိကတၢၢ်လၢပကဘၣ်ဆိကမိၣ်လီၤတံၢ်အီၤန့ၣ် မ့ၢ်ဝဲယွၤကိးထီၣ်ပှၤပသ့ၣ်ညါအီၤဒ်လဲၣ် အဂ့ၢ်န့ၣ်လီၤ. လၢတၢ်အံၤအဂီၢ် စီၤယိၤဟၣ်အကလုၢ်ကထါတဖၣ် ကမ့ၢ်တၢ်လၢဟ့ၣ်ပှၤတၢ်အဆၢအဂ့ၤကတၢၢ်တမံၤလီၤ. ယွၤအတၢ်ကိးနၤ လၢနကလဲၤမၤတၢ်တမံၤမံၤလၢအဝဲအဂီၢ် ဒ်အတၢ်တိာ်ကလၢပှဲၤအသိးအံၤန့ၣ် လံာ်စီဆှံပူၤ ယွၤအတၢ်ကိး လၢကမၢလီၤနၤ နကလဲၤမၤတၢ်လၢအဝဲအဂီၢ် ဒ်သိးအတၢ်တိာ်ပာ်ကလၢပှဲၤန့ၣ် ပကကွၢ်အီၤ တၢ်အဆိကတၢၢ်လၢပကဘၣ်ဆိကမိၣ်မၤလီၤတံၢ်အီၤန့ၣ်မ့ၢ်ဝဲ ယွၤကိးထီၣ်ပှၤပသ့ၣ်ညါအီၤဒ်လဲၣ်. အဂ့ၢ်ဒ်အံၤ, လၢတၢ်အံၤအဂီၢ် လံာ်စီဆှံယွၤအကလုၢ်ကထါကမ့ၢ်တၢ်လၢဟ့ၣ်ပှၤတၢ်အဆၢအဂ့ၤကတၢၢ်တမံၤလီၤ. ယွၤအတၢ်ကိး လၢကမၢလီၤပှၤလၢ mission အတၢ်ဖံးတၢ်မၤအဂီၢ်န့ၣ် လံာ်စီဆှံပူၤ ကစၢ်ယွၤကိးထီၣ်စီၤအၤဘြၤဟၣ် လၢတၢ်ဃုထၢထီၣ်အပှၤဃုထၢဖိအဂီၢ်န့ၣ် ပသ့ၣ်ညါအီၤခီဖျိမတၤလဲၣ်. ကမ့ၢ်လၢတၢ်မံမီၢ်, တၢ်မံမီၢ် လၢတၢ်ထံၣ်လၢညါဃီ, တဲဟးထီၣ် လၢနထံနကီၢ် နဘူးနတံၢ် နပာ်ဟ့ၣ်ဆူကီၢ်တဘ့ၣ်လၢယကတဲဘၣ်နၤ, ဘၣ်သ့ၣ်လၢတၢ်မံမီၢ်ဘၣ်, ဘၣ်သ့ၣ်လၢကနၢ်ဟူဝဲ တၢ်ထံၣ်အီၤတဘိဘိ ကစၢ်ယွၤကိးထီၣ်စီၤမိၤၡ့, ကစၢ်ယွၤကိးထီၣ်ကမိၤၡ့လၢကမၤ mission ဆှၢလီၤလၢကမၤထူၣ်ဖျဲးက့ၤပှၤအံၣ်စရ့လးဖိလၢကုၢ်လီၤန့ၣ်, အဝဲကစၢ်ကိးထီၣ်အီၤ လၢတၢ်မၢလီၤဝဲန့ၣ် ကိးထီၣ်ဒ်လဲၣ်မး. ကစၢ်ကိးထီၣ်စီၤမိၤၡ့လၢသ့ၣ်တၤၡူးအကျါ လၢအတၢ်မၤထူၣ်ဖျဲးထီၣ်ပှၤဃုထၢဖိ တၢ်စိာ်မၢကရၢလီၤ လၢကမ့ၢ်လၢတၢ်အကလုၢ်လီၤ. မ့မ့ၢ်ကစၢ်ယွၤအတၢ်ကိး စီၤမိၤၡ့အီၤအံၤန့ၣ် လၢကမၤ mission ကမၤထူၣ်ဖျဲးက့ၤပှၤအံၣ်စရ့လးဖိအဂီၢ်န့ၣ် လၢမတၤလဲၣ်, လၢမတၤလဲၣ်, သ့ၣ်တၤၡူး လၢအကနၢ်ဟူဝဲဒၣ်အကလုၢ်. အဃိဒီးပကဆိကမိၣ်က့ၤနီၤ လၢလံာ်စီဆှံပူၤ ကစၢ်ယွၤကိးထီၣ်ပှၤသ့ၣ်တဖၣ်အံၤန့ၣ် တဂၤတဂၤတဒ်သိးဘၣ်. အဃိဒီးနၤယၤလၢကစၢ်ကိးထီၣ်နၤအံၤန့ၣ် ဆိကမိၣ်ပကတဲသကိးပကသံကွၢ်လီၤ. သၢဂၤတဂၤန့ၣ် ကစၢ်ကိးထီၣ်စီၤၡမူၤအ့လး လၢယွၤအတၢ်ကစီၣ်အဂီၢ်န့ၣ် ဘၣ်သ့ၣ်ကမ့ၢ်လၢတၢ်ကလုၢ်ခီဖျိတၢ်ထံၣ်လၢညါခီ, စီၤၡမူၤအ့လးမး, မ့ၢ်ဧါ, ကစၢ်ကိးထီၣ်လၢအလဲၤအိၣ်ဒီးမတၤလဲၣ်, စီၤအ့လံ, ဖဲန့ၣ်န့ၣ် နၢ်ဟူတၢ်ကလုၢ်လီၤ, ဆိကမိၣ်လၢ စီၤအ့လံကိး နကိးယၤ, နကိးယၤ, တၢ်ကလုၢ်လီၤ. ကစၢ်ကိးထီၣ်ဝံယၡါယၤ လၢတၢ်ကလဲၤစံးဘၣ်ယွၤအပှၤဂီၢ်မုၢ် လၢအဘၣ်ထွဲဒီးယွၤအတၢ်ကစီၣ်န့ၣ် ကမ့ၢ်သ့ၣ်သ့ၣ်လၢတၢ်မံမီၢ်အပူၤ, မ့မ့ၢ် ဝံယၡါယၤအီၤန့ၣ် ကစၢ်ယွၤအကလုၢ်လီၤဘၣ်စံးဒၣ် ယကမၢလီၤမတၤလဲၣ်, မတၤတဂၤကျဲၤလၢယဂီၢ်လဲၣ်. ဝံယၡါယၤတဲဒၣ် ကွၢ်ကွၢ်ယၤလီၤ, မၢလီၤယၤတက့ၢ်. အဝဲကနၢ်ဟူဝဲဒၣ်, ကနၢ်ဟူဝဲလၢအတၢ်မံမီၢ်အပူၤ, ဘၣ်ဆၣ်ဖဲန့ၣ်အဖီခိၣ်န့ၣ် ပကထံၣ်ဘၣ်လၢ ကစၢ်ဒုးထံၣ်အီၤ စ့ရၤဖးသ့ၣ်တဖၣ် ယူၤဝ့ၤဝီၤဝဲဒၣ်လၢတၢ်လံၣ်အါ, ကမံမီၢ်ဒီးကနၢ်ဟူဝဲဒီး ကဘၣ်မ့ၢ်ကမ့ၢ်လၢအတၢ်မံမီၢ်အပူၤ လၢမုၢ်မဆါတနံၤအံၤစ့ၢ်ကီး ပကလဲၤခီဖျိဘၣ်ကစၢ်ယွၤအတၢ်ကိးပှၤခီဖျိလၢကျဲအါဘိန့ၣ်လီၤ. တနီၤနီၤလၢတၢ်မံမီၢ်အပူၤ, လၢတၢ်ထံၣ်လၢညါခီအပူၤ, တၢ်လဲၤခီဖျိအပူၤ, မ့တမ့ၢ်လၢကျဲတဘိဘိန့ၣ်လီၤ. မ့ၢ်ပပာ်သူၣ်ပာ်သးလၢယွၤအတၢ်ကိးထီၣ်ပှၤကစီဒီဧါ. အလီၢ်အိၣ်သပှၢ်တၢၢ်လၢ ပကမၤလီၤတံၢ်က့ၤအီၤန့ၣ်ဧါ. ပဝဲဖဲအံၤ ပနၢ်ဟူဘၣ်ယွၤအတၢ်ကိးလၢ mission ပနၢ်ဟူဘၣ်ယၤ, ပသ့ၣ်ညါဘၣ်ယၤ, သရၣ်အါထိ, သရၣ်တၢ်ကလုၢ်ထူ, နဟ့ၣ်ခီအံၤ ကစၢ်ကိးနၤလၢသ့ၣ်ညါကျဲလဲၣ်. မ့မ့ၢ်စီၤမိၤၡ့ လၢသ့ၣ်တၢ်ဆူၣ်, မ့မ့ၢ်စီၤအၤဘြၤဟၣ် ပကမ့ၢ်လၢတၢ်ထံၣ် ကိးနၤအါ စီၤၡမူၤအ့လးနၢ်ဟူလီၤ. မ့ၢ်ပတၢ်လဲၤခီဖျိလၢ ကစၢ်ကိးယၤလၢယကဘၣ်မၤ mission, ဆှၢယၤလၢယကဘၣ်မၤတၢ်သးခုကစီၣ်ဖဲန့ၣ်ဖဲအံၤလီၤ. မ့ၢ်အိၣ်တဂၤ ကဲ သရၣ်တၢ်ကလုၢ်မ့ၢ်လီၤလၢအိၣ်ဘၣ်နၤန့ၣ်မးလဲၣ်. မ့တမ့ၢ်ဃီ တၢ်မိၣ်မံသးနမၤဒ်န့ၣ်, သ့ၣ်ညါယၤ, ယထံၣ်လီၤခီပညီကကမၣ်လီၤ. မ့ၢ်အိၣ်ဝဲဒီးအိၣ်မ့ၢ်တအိၣ်ဘၣ်နီတမံၤဘၣ်. ကဲလၢသရၣ်ဆိမဲာ် မ့မ့ၢ်လၢယၤတခီန့ၣ်မး, ယဆိကမိၣ်ဒ်န့ၣ် မ့ၢ်အဘၣ်တဘၣ်ဒ်န့ၣ် ဒ်ပတသ့ၣ်ညါဘၣ်မး, ကစၢ်ယွၤတၢ်ကိးဒ်သိးဖဲမုၢ်ဂီၤလၢလံာ်စီဆှံပူၤန့ၣ်လီၤ. တဂၤဘၣ်တဂၤန့ၣ်ဒီး ကိးထီၣ်ဝဲဒၣ်မျိုးမျိုးလီၤ. မ့မ့ၢ်လၢယၤတခီဒ်န့ၣ် လၢယကလဲၤထီၣ်လံာ်စီဆှံကၠိအဂီၢ်န့ၣ်န့ၣ် လၢညါကဒဲကးန့ၣ်န့ၣ် ယမိၢ်ယပၢ်မၢယၤ ပှၤမၢယၤနာ်က့န့ၣ် ယသးတပာ်နီတဘျီနီၤ, တုၤဒၣ်လၢတၢ်ပၢၢ်ဆၢပူၤ မ့ၢ်တုၤလၢကီၢ်အမဲရကၤတဘျီန့ၣ် ယမၤတၢ်လၢထိးညၣ်လါပူၤန့ၣ် ယနၢ်န့ၣ်မး အသီနကဘၣ်လဲၤလီၤ နကဘၣ်လဲၤထီၣ်ကၠိလီၤ. အဝဲကိးယၤန့ၣ်ဒီးသၢသီ, ဘျီဒ်မ့ၢ်မ့ၢ်ဧါတမ့ၢ်ဧါနီၤ, ယတသ့ၣ်ညါဘၣ်နီၤ. သၢသီဘျီဒ်န့ၣ် ယက့ၤတဲဝဲဒၣ်ယမါန့ၣ်ဒီး ယနၢ်ပူၤန့ၣ် အဝဲသီညါန့ၣ် ဘၣ်မး ယကဘၣ်လဲၤလီၤ, နကဘၣ်လဲၤ နတလဲၤဘၣ်ဒ်တသ့ဘၣ် တဲဝဲဒၣ် နကဘၣ်လဲၤလီၤ. လၢခံကတၢၢ်တဘျီန့ၣ်ဒီး ယတၢ်န့ၣ်န့ၣ် ယကလဲၤနာ်က့န့ၣ် ယဃ့ခွဲးလၢယတၢ်မၤလီၢ်ဒီးတန့ၢ်ယဘၣ်နီၤ. ဒ်လဲၣ်ဒ်လဲၣ်လၢပပာ်လီၤသးလၢ အီယၤန့ၣ် ယကဘၣ်လဲၤလီၤ ဘျီဒ်န့ၣ် လၢခံန့ၣ်န့ၣ် ယလဲၤထီၣ်ကၠိန့ၣ်န့ၣ် အကဲထီၣ်မးနီၤ. အဃိသတးဒီးန့ၣ် လၢယတၢ်လဲၤခီဖျိတခါမး လၢယတၢ်နၢ်ဟူ မ့မ့ၢ်လၢ ကဘၣ်လဲၤထီၣ်ကၠိတခါလီၤမး, မ့မ့ၢ်လၢအဂုၤအဂၤန့ၣ်ခီဒ်န့ၣ် ယတသ့ၣ်ညါလီၤတံၢ်ဘၣ်. တၢ်တခါန့ၣ်ခီဒ်န့ၣ် မ့ၢ်ဒ်လဲၣ်ဒ်လဲၣ်န့ၣ်ခီဒ်န့ၣ် မ့ၢ်ဒၣ်လၢယတၢ်လဲၤခီဖျိတခါမး. ကဲ, ပကတဲညါစုကဲလီၤ. ကဲကဲကဲန့ၣ် ယွၤတၢ်ကိး, ယဆိကမိၣ်လၢပဝဲလၢမၤယွၤတၢ်ဖံးတၢ်မၤန့ၣ် အိၣ်ကိးဂၤဒဲးလီၤ. အိၣ်ကိးဂၤဒဲးလီၤ. အဃိဒီးမ့ၢ်သ့ဒီး ပမ့ၢ်အဲၣ်ဒိးနၢ်ဟူမတၤတဂၤမတၤတဂၤဒီး ပှၤမ့ၢ်ဃ့ request ပှၤဒီး ပကတဲထီၣ်ဘၣ်တက့ၢ်. ကိးဂၤဒဲးလီၤ. ယတဲတကဲးယမး, ယသ့ၣ်ညါယလၢဘၣ်လၢကစၢ်ယွၤကိးယၤန့ၣ် လၢယထီၣ်လံာ်စီဆှံကၠိန့ၣ်မး, ယတဆိကမိၣ် ပာ်သူၣ်ပာ်သး ကတဲာ်ကတီၤဘၣ်နီတမံၤဘၣ်. အိၣ်အိၣ်န့ၣ်ဒီး ယဆိကမိၣ်န့ၣ် ကစၢ်ယွၤတၢ်ကိးလီၤ. ယလဲၤထီၣ်တဝီခံဝီ ယဆိကမိၣ်တၢ်ယထီၣ်တမုာ်လၢၤဘၣ်, ဘျီထီၣ်ဘၣ်ထူဘၣ်ခီၣ်ဘၣ် ဘၣ်ကွၢ်ဆၢၣ်မဲာ်တၢ်အါမး, ဒီးဘၣ်လဲၤခီဖျိ ဒ်သိးကဲသုးလီၤ. ဒ်ဘူၣ်ဘၣ်ကဲသုး, ဒ်မ့ၢ်ဘူၣ်အဘၣ်ကဲသုးဘၣ်. ဒီးနမၤကစၢ်ယွၤတၢ်ဖံးတၢ်မၤန့ၣ် ထီၣ်လံာ်စီဆှံကၠိ နသ့ၣ်ညါအီၤနကထါဘျီဒုး နဘၣ်ဒုးလိာ်သးလၢမုၣ်ကီၤလံၢ်အစုၣ်အပျၢ်ဒီးအဖိဒီးအလံၤသ့ၣ်, ဘျီန့ၣ် တၢ်ဘၣ်ယၤဖျဲးလံမတၤအံၤသ့ၣ်, ယလဲၤထီၣ်ကၠိန့ၣ်ဒ်သိးလၢ ယက ဟ့ၣ်ခီဟ့ၣ်နီၤလီၤ ဒ်သိးယၤဒ်နၢ်ပၢၢ်အီၤ ယအဲၣ်ဒိးသ့ၣ်ညါအီၤကစၢ်ယွၤအတၢ်ဘၣ်သူၣ်ဘၣ်သး အတၢ်အဲၣ်ဒိးသ့ၣ်တဖၣ်, ဒီးကစၢ်ယွၤ အတၢ်ဖံးတၢ်မၤလီၤလီၤလီၤလးလၢပဂီၢ်ထဲလဲၣ် နအဲၣ်ပှၤထဲလဲၣ်, ဟ့ၣ်လီၤပှၤ အဖိခွါကစၢ်ယ့ၣ်ၡူးခရံာ်လၢအခီပညီဒ်လဲၣ်, လဲၤထီၣ်သ့ၣ်ညါအီၤလီၤလၢဟဲက့ၤတုၤလီၤ, ဘၣ်ဘျီန့ၣ် ဆိကမိၣ်တလဲၤလၢပမၤလီၤ ပအိၣ်ခူသူၣ်တဘၢဘၣ်န့ၣ် ကစၢ်ယွၤတၢ်ကိးယၤန့ၣ်, ဒ်သိးစီၤယိၤနါလီၤ. ခီလၢကစၢ်ယွၤမၢလီၤဘျီန့ၣ် အိၣ်ခူသူၣ်နာ်က့ပလဲၤဘျီတဘၢဘၣ် ကစၢ်ယွၤကိးတကိး, မၤလၢ လဲၤထီၣ်ဒီး ဘၣ်ဘျီ ကစၢ်ယွၤန့ၣ် ကလၢဘၣ်ဒ်သိးလၢအမၢယကဲထီၣ်က့ၤတၢ်ကပီၤ, ဒ်သိးယကဲထီၣ်ဘၣ်ယွၤပှၤအုၣ်သးတဂၤ, လၢယတၢ်အိၣ်မူန့ၣ်ခိၣ်ဒ့ခံလီၤထံလီၤယွၤ, ဒ်သိးယကပာ်ဖျါက့ၤ ယွၤအလၤကပီၤ အိၣ်ဖျါထီၣ် လၢတၢ်အိၣ်မူပူၤ, အဝဲကိးယၤန့ၣ် တုၤလၢယဘၣ်မၤစၢၤလၢကတၢၢ်န့ၣ် လၢဖျိထီၣ်န့ၣ် လီၤဝဲယၤကစၢ်ယွၤန့ၣ် တၢ်ကိးယၤန့ၣ် ယအိၣ်ခူသူၣ်တဘၢဘၣ်, ကစၢ်ယွၤမ့ၢ်ကိးနၤလီၤအိၣ်ခူသူၣ်ဘျီ မ့မ့ၢ်လၢနကစၢ်တၢ်ဖံးတၢ်မၤန့ၣ် နတလဲၤဘၣ်နာ်က့သ့လီၤ. လဲၤမုၢ်လဲၤလဲၤ လီၤအိၣ်ခူသူၣ်လၢ business နာ်က့ထံၣ်နၤလီၤ. အဝဲတၢ်န့ၣ်လၢတဘျီဒီး တဘၣ်မၤလၢဝံၤလၢတဲာ်န့ၣ် အဝဲန့ၣ်အဝဲယၤတၢ်ကိး စီၤယိၤနါလၢ စီၤယိၤနါလၢညၣ်ဟၢဖၢပူၤလၢပီၣ်လဲၣ်ခံဒါဘၣ်န့ၣ်, န basement လံလိာ်တဲ, န basement လံတဲကဲ န basement လံ. အဃိဒီး အအိၣ်ဒံးဧါ ပှၤလၢ အဝဲ တဲ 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 အဝဲတၢ်ဒိးပၢပြးလၢဆ့ၣ်နီၤန့ၣ် အဝဲန့ၣ် ကစၢ်ယွၤတၢ်ကိးတခါအံၤန့ၣ် လီၤလိၢ်လီၤလးလၢပဂီၢ်နီၤ. ယမ့ၢ်ဘၣ်တဲန့ၣ် ကစၢ်ယွၤကိးဒီးယၤဒ်အံၤနီၤ, လၢအဝဲ လံာ်စီဆှံကၠိန့ၣ် ယတၢ်သးကဲတအိၣ်နီတမံၤဘၣ်မး, ဘျီဒီး တဲလၢ လၢတၢ်အဲၣ်အဃိ ကဲကဲမး အဝဲန့ၣ် ထံၣ်ဘၣ်မုၣ်ကနီၤတဂၤအဝဲ ဒ်တၢ်လဲၤလၢအဝဲထီၣ်လံာ်စီဆှံကၠိ ဘၣ်ပိာ်ထွဲအခံ ဒီး တၢ်သးကဲတအိၣ်ဘၣ်မးလၢလံာ်စီဆှံကၠိန့ၣ် ထီၣ်နာ်က့ သရၣ်သမါလၢအသိၣ်လိယၤန့ၣ် တနာ်န့ၢ်ယၤနီတစဲးဘၣ်ဒီး အဲၣ်ဆ့က့ၤထီၣ်လံာ်စီဆှံကၠိန့ၣ်ကဲ သနာ်လၢ တကတၢၢ်ဘၣ်မး အဝဲန့ၣ် သရၣ်လၢအသိၣ်လိယၤ တဲဝဲလၢယမဲာ်ညါကဲကဲလီၤမး ဒီး ခီဖျိလၢပှၤတနာ်န့ၢ်ယၤဘၣ်အဃိန့ၣ် ယမၤဒ် အဝဲကစၢ်ယွၤအကလုၢ်ကထါ လၢယကဘၣ်မၤနၢၤလီၤယသးလီၤ. ဒီးတဲလၢအဖုၣ်န့ၣ် ယဖျိထီၣ် ဖဲယထီၣ်ခံနံၣ်တနံၣ်န့ၣ် တၢ်အိၣ်ဖှိၣ်တဖု အဝဲဟဲကိးယၤ လၢယကလဲၤမၤသကိးဒီးအဝဲသ့ၣ် ခဲန့ၣ်တၢ်အိၣ်ဖှိၣ်န့ၣ် စိာ်ခီသးလၢ Colorado Ebenezer တၢ်အိၣ်ဖှိၣ်န့ၣ် လၢပသရၣ်မုၣ်ဒိၣ်သရၣ်ဖိရၤကွၢ်ဝဲခဲအံၤန့ၣ် လၢအိၣ်လၢဒဲကဝီၤ လၢဒဲကဝီၤပူၤန့ၣ်ကဲအိၣ်လီၤမးနီၤ. အဝဲန့ၣ်ပတဲလၢအဖုၣ်န့ၣ် ယလၢဖျိဒီးလံာ်စီဆှံကၠိဘျီဒ်န့ၣ် ဆိကမိၣ်ဒီးပတ့ၢ်ပီၣ်လိာ်သကိးပသးလၢ ပကဆီဟံၣ်ဆီဃီဘျီ တၢ်ကစၢ်ယွၤအကျဲတမ့ၢ်ပကျဲလၢ လၢခံန့ၣ် လီၤဖးဝဲန့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. လီၤဆီဒၣ်တၢ်ကစၢ်ယွၤန့ၣ် ကိးဒီးပှၤ တဒ်သိးလိာ်သးဘၣ်. ဘၣ်ဆၣ်ဒီးကစၢ်ယွၤသူပှၤလၢပသ့ၣ်န့ၣ်ဒၣ်ဝဲ, အဝဲန့ၣ်မ့ၢ်အဝဲ တၢ်သးခုကစီၣ်တၢ်ဖံးတၢ်မၤတၢ်ဘၣ်ထွဲလိာ်သး တၢ်ဘျုး. တဲဒၣ်ယ တၢ်လၢယၤတဂၤအံၤ ပကတဲယၤလဲၣ် ကစၢ်ယွၤကိးယၤ, ကစၢ်ယွၤကိးယၤဘၣ်ဆၣ်နာ်က့ ယသးအိၣ်လၢ ဟီၣ်ခိၣ်န့ၣ်ဒိၣ်တစဲးဖိဘၣ်ယၤန့ၣ်, အဝဲဟီၣ်ခိၣ်ဒိၣ်တစဲးဖိဒီး မ့ၢ်ဝံဃ့ကျိာ်န့ၣ် အဖိ 10 န့ၣ် ယမၤတဂၤလဲၣ် ပှၤဒီးဖိလၢလံ, ဘၣ်ဆၣ်နာ်က့န့ၣ် ယသးန့ၣ် အိၣ်လီၤ လဲၤလီၤလဲၤလီၤ ကစၢ်ယွၤကိးယၤက့လီၤ, လဲၤလီၤ ဒီးမုာ်သးဘၣ်နီၤ, ဟဲပှၤမၤအိၣ်ယ ပှၤမၤသ့ယဘၣ်သးမၤလီၤ, ဒီးတုၤမ့ၢ်လၢကစၢ်ယွၤ သးအိၣ်ယၤကိးယၤလၢဝံဃာ်ခီၣ်ဒီး ဖဲန့ၣ်ဘျီန့ၣ် ယသးန့ၣ်အိၣ်လီၤ ယကထီလံာ်စီဆှံကၠိလီၤ, ယကထီလံာ်စီဆှံ ယဃ့ဖီၣ်လၢသရၣ်မုၣ်ထူထူကီၢ်အိၣ်, အဝဲတဲ အိၣ်ခိးလံ, အိၣ်ခိးလံ, ဒီးအိၣ်ခိးလံ အိၣ်ခိးယၤ, ယနၢ်ဟူတၢ်ဒီးလၢသရၣ်ဒိၣ်သးဆၢထိ မၤလီၤလၢလံာ်တၢ်ကွဲးခါဒီး ယဘၣ်နၤထီၣ်တုၤလီၤ ယဘၣ်လီၤ, ယဘၣ်လီၤ, ယဘၣ်လီၤဒီးအဝဲဒီး အဝဲဆှၢန့ၢ်ယၤ, အဝဲဆှၢန့ၢ်ယၤဒီး ယသးအိၣ်ဒီး ကစၢ်ယွၤတၢ်ဖံးတၢ်မၤတခါဒီး ယဘၣ်သးမၤလိတကွၢ်တၢၢ်ဒီး, ဒီးလၢတၢ်မၤလိခါန့ၣ်ဒီး ကစၢ်ယွၤဆိကမိၣ်ဝဲဒၣ်ယဖိမုၣ်တဂၤအံၤဒုး ယကွၢ်ကွၢ်လံ အသးဆူၣ်ထဲလၢ အဝဲတဲလီၤလၢ အဝဲခဲစၢၤ လၢခါဖုယီၤ ပဝဲလဲၤလိလီၤ, အဝဲလၢအဖုၣ်န့ၣ်ကွဲလီၤ, တၢ်ဆါအီၣ်ဘၣ်ဆၣ် ကွဲလီၤ, ဝဲ လဲၤအုလဲၤဝဲညါဘၣ်ဒ်န့ၣ် ကွဲလီၤ ကွဲကွဲကွဲ တုၤလၢအဝံၤ ယကွဲလံနွံန့ၣ်န့ၣ် တနံၣ်တဆံန့ၣ် အဝဲဝံၤလီၤ, ဘၣ်နၤလံလၢအဝံၤဝဲဒီး ဝံၤဆးယံၤ ဝံၤဆးယံၤ ယကွဲမုၢ်နၤဃီအံၤ တၢ်ဆါအီၣ်ယၤလၢယလံၤန့ၣ်ဒီး ယကွဲလီၤ, အဃိဒီး တၢ်လၢပှၤကညီအံၤ ကစၢ်ယွၤလၢဃုထၢနၤန့ၣ် နစံၣ်နပူၤဘၣ်တမ့ၢ်လီၤဒီး အဝဲ တၢ်ဆါအီၣ်နၤလီၤ, မၤဃုကဲလီၤ, ယကွဲးကဲလီၤ, တၢ်ဆါအီၣ်နၤဒီး, နလဲၤလၢစ့ဝဲဒီး သရၣ်တဲသရၣ်ခွဲးလီၤ, ကွၢ်လီၤသးခွဲးသးဖျါ ယတမၤဘၣ်, ယတမၤဘၣ်, ဒီးအဝဲတၢ်ဆါအီၣ်နၤဂ့ၤ ဘၣ်ဆၣ်ဒီးနီၤ, လီၤဝံၤဘၣ်ဆၣ်ဒီးလူၤဝဲလီၤ, ဒီးယမၤကွၢ်တၢ်န့ၣ်ဝဲ, ယကွဲးသးကွဲးန့ၣ် တယံာ်ဝံၤ, ဝံၤဘျီန့ၣ်နီၤ ယဆၢထၢၣ်ဒီးလၢခံန့ၣ်, ယဒိးန့ၢ်ဘၣ်ကစၢ်ယွၤလၤကပီၤ, ဒီးလၢယတၢ်အိၣ်ဆိးကီၢ်လၢ ယဘၣ်န့ၢ်ဝဲ တၢ်ဆူးတၢ်ဆါလၢပှၤလီၤပျံၤ လၢပှၤဆိလၢယတမူဘၣ်ဒီး, အဃိန့ၣ် ကစၢ်ယွၤပာ်မူက့ၤယၤ, တၢ်ယသးဆိကမိၣ်န့ၣ် နမ့ၢ်ကိးယၤလီၤ ယမၤဘၣ်တၢ်ဝဲလဲၣ်, အဝဲကိးယၤဒီး အဝဲဆှၢလံယၤ, ယဖှဲးယဖးဝံၤတလါန့ၣ် ယတၢ်ဆူးတၢ်ဆါန့ၣ် တုၤလၢ ယတံၢ်လီၤစ့ဒီး ကသံၣ်တဖျၢၣ်ဘၣ်ယဘၣ်အီၣ်ဘၣ်, လၢကစၢ်ယွၤအစိကမီၤအဃိဒီး ကသံၣ်တဖျၢၣ်ဘၣ်ယဘၣ်အီၣ်လၢၤဘၣ်လၢ ယတၢ်ဆါအဂီၢ်န့ၣ်, လါတထံၣ်ဘၣ် တုၤလၢပှဲၤထီၣ် 5 နံၣ်ဒီး ယတဘၣ်အီၣ်သံၣ်နီတဖျၢၣ်လၢၤဘၣ်, ယတဘၣ်ဖျါယသးနီတဘျီဘၣ်, ပှၤဝဲဒၣ်ပှၤဖှဲးဝံၤဘၣ် ပဘၣ်ဖျါန့ၣ် 15 ဘျီ 16 ဘျီ ယတဘၣ်ဖျါလၢၤဘၣ် ယတဘၣ်အီၣ်သံၣ်လၢၤဘၣ်, မ့ၢ်လၢကစၢ်ယွၤအဲၣ်ယၤလၢ အကသူလံယၤလၢယတၢ်အိၣ်မူ တၢ်လဲၤခီဖျိအဃိဒီး အဝဲ ယမၤဘၣ်ယဲဂ့ၤဂ့ၤ, ဒီးလီၤဆီဒၣ်တၢ်လၢ ယဘၣ်သးတဲအါထီၣ်ကဲမုၢ်လီၤ ဝံသးစူၤဒီး ခီဖျိလၢယဖိယလံၤန့ၣ်ဒီး တၢ်ဘၣ်နီၣ်ဘၣ်စးလၢ ကစၢ်ယွၤတလီၤတံၢ်လီၤဆဲးဘၣ်အဃိန့ၣ် အဝဲပာ်မူယၤ ယမၤဘၣ်တၢ်သးခုကစီၣ်န့ၣ် ဖဲယဟံၣ်ပူၤန့ၣ် ယသးနံၤဘၣ်လၢလၢပှဲၤပှဲၤလီၤ လၢယဖိယလံၤဖျါနီၤ, ယဖိတဂၤအံၤဒီးဖျိထီၣ်က့ၤ လၢ အဝဲနီၣ်ဝ့ၢ်တ့ၢ်အီၤဒီးဖျိထီၣ်က့ၤ, အတဖျိထီၣ်ဘၣ်ဆၣ်သနာ်က့ အဝဲမၤသကိးတၢ်လၢတၢ်အိၣ်ဖှိၣ်ပူၤ လၢတၢ်သူၣ်စုလီၤသးစုလီၤကီဘၣ်ယဲလီၤ, ဘၣ်ဆၣ်သနာ်က့န့ၣ် မုၣ်ကီၤလံၢ်န့ၣ် အဝဲဖှံဃီၤလဲၤလိာ်လီၤ, ဖှံဃီၤလဲၤလိာ်ဘၣ်ဆၣ်သနာ်က့ လီၤဝံၤဘၣ်ဆၣ်ဒီးလူၤဝဲလီၤ, တုၤလၢခဲအံၤဒီး ယသ့ၣ်ညါလၢကစၢ်ယွၤန့ၣ် ကိးလံယၤ ဆှၢလံယၤ လၢယတၢ်အိၣ်မူပူၤန့ၣ် ယဖိယလံၤန့ၣ် ကဘၣ်ဂီၢ်က့ၤဝဲ လၢယိၤကီၢ်ဒီးဘၣ်ဂီၢ်လၢ ဘၣ်ဂီၢ်လၢာ်လံ, ယဆိကမိၣ်ဒၣ်တၢ်ဘၣ်ဂီၢ်မ့ၢ်လၢာ်လံ ကစၢ်ယွၤကိးက့ၤယၤ, ကွၢ်လၢအသးဒၣ်ဝဲလီၤ, ယဆိကမိၣ် ဖဲယဆါဘၣ်န့ၣ် ယသးသမၣ်ဒီး ယဝဲယမူဝဲခရံာ်ယၤ ဆှၢယတၢ်ဘျုးလီၤ, ပှၤတဂ့ၤတၢ်ဘျုးယၤနီတဂၤဘၣ် တၢ်ဆါအီၣ်ယၤန့ၣ်, ယအိၣ်တဂၤ ယကအုတဂၤ ယဟီၣ်တဂၤ ယစုဟၣ်တဂၤ ယသးဝံၣ်တၢ်တဂၤလီၤ, ယအိၣ်လၢ Facebook န့ၣ်, ယဆိကမိၣ်လီၤ ယတၢ်အိၣ်မူန့ၣ် ကဲတၢ်အုၣ်သးတယိဒီးတၢ်တခါအံၤ ဝံသးစူၤလီၤ ထီစဲးဖိ, ဒီးယဆိကမိၣ်န့ၣ် ခဲကဲန့ၣ် တဘျီညါလံ ယဖျိထီၣ်လံ, ယဆါဆံးအီၤဒီးဖျိထီၣ်လံ, တၢ်သးခုကစီၣ်လၢဟံၣ်ပူၤဃီပူၤဒီးဖျိထီၣ်လံ, ဒီးလၢတၢ်အိၣ်ဖှိၣ်ပူၤဒီး ယဖျိယလီၤ, တၢ်ခဲလၢာ်ယမၤနၢၤမုၣ်ကီၤလံၢ် န့ၢ်လၢကစၢ်ယွၤအဘျုးအဖှိၣ်, ဖံလံးပံးအဆၢဒိၣ် 4 အဆၢဖိ 4, 5 ဒီး 13 န့ၣ် တဲဝဲဒၣ်, ယသးဝံၤထီဘိခဲနီၤ, သးခုလၢကစၢ်ဝံၤဖိယုၢ်ဃီတက့ၢ် စံးဒီးသးခုတက့ၢ်. သုသူၣ်စူၤသးစူၤအံၤ မၤအိၣ်သးလၢပှၤခဲလၢာ်လၢယၤတက့ၢ်. ကစၢ်အိၣ်ဘူးသ့လီၤ, ကစၢ်အိၣ်ဘူးလၢယၤလီၤ. လၢ 13 န့ၣ် ယမၤတၢ်ခဲလၢာ်တ့လၢ ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. တၢ်ဘျုးဖးဒိၣ် ဒီးယၤလီၤ. တၢ်ဘျုးဒိၣ်မးလီၤ. ဖဲအံၤန့ၣ် ယွၤအတၢ်ကိးန့ၣ် ယွၤအတၢ်ကိးပှၤလၢအဂီၤထံးအိၣ်တခါန့ၣ်လီၤ. ဝဲန့ၣ်မၤ ယွၤအတၢ်ကိးလၢ ပကဘၣ်မၤ mission လီၤ. ကိးညါန့ၣ် ကိးပှၤလၢအဂီၤထံး, နကနၣ်တၢ်ကမုာ်ဘၣ်လၢဘျဲၣ်ခါလဲၣ်ခံခါန့ၣ်ဧါ. မ့ၢ်ကိးဘၣ်ဖုးခဲအံၤဒုး ယွၤအတၢ်ကိးလၢပတဲန့ၣ် လၢပက mission တၢ်မၢမၢလီၤပှၤလၢပကမၤအတၢ်ဖံးတၢ်မၤ, မ့မ့ၢ်အတၢ်ကိးပှၤလၢအဂီၤထံးဒုး အဆၢကတီၢ်မ့ၢ်ဘၣ်ဒုးဝဲန့ၣ် အဆၢကတီၢ်မ့ၢ်ဘၣ်န့ၣ် အဖျိအီၤလီၤဖျုသ့, အစှၤအီၤလီၤဖျုသ့, အပှၢ်အီၤလီၤဖျုသ့, အလီၤဘီအီၤလီၤဖျုသ့, အဃၣ်အီၤလီၤဖျုသ့လီၤ. အဆၢကတီၢ်ဘၣ်န့ၣ် အိၣ်ဒီး ပဆၢဂ့ၤဆၢဝါ ဒိသကိးပသးလီၤ. ကစၢ်ယွၤအတၢ်ကိး, အတၢ်ဆှၢ, အတၢ်မၢ mission လၢတၢ်သးခုကစီၣ်အဂီၢ်, ကိးပှၤတဂၤတဂၤတဒ်သိးဘၣ် လၢအ mission လၢအတၢ်မၢဒိၣ် လၢကလၢထီၣ်ပှဲၤထီၣ်အတၢ်တိာ်ပာ် ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဃိဒီးလၢခံကတၢၢ်အံၤန့ၣ် တၢ်သးခုကစီၣ်အတၢ်မုၢ်လၢ် အတၢ်တိာ်န့ၣ် မ့ၢ်တၢ်မနုၤလဲၣ်. လံာ် 1 တံၤမသ့း 2 အဆၢဖိ 4 အဝဲဒၣ်န့ၣ် ဆၢဝဲလၢ ပှၤကညီခဲလၢာ် ခဲလၢာ် ကတုၤလၢတၢ်အုၣ်က့ၤခီၣ်က့ၤ ကသ့ၣ်ညါတၢ်မ့ၢ်တၢ်တီလီၤ. တၢ်သးခုကစီၣ်အတၢ်တိာ်တၢ်မုၢ်လၢ် ပှၤခဲလၢာ်န့ၣ်လီၤ. ခံတီၤတတီၤ လံာ် 2 ပ့းတရူး 3 အဆၢဖိ 9, အဂ့ၢ်ဒ်အံၤ, တဘၣ်ဘၣ်အသးလၢ ပှၤကတုၤလၢတၢ်ဟးဂီၤနီတဂၤဘၣ်, နီတဂၤဘၣ်, နီတဂၤဘၣ်. မ့ၢ်လၢပှၤခဲလၢာ်, တအဲၣ်ဒိးပှၤနီတဂၤကတုၤဆူတၢ်ဟးဂီၤဘၣ်. မ့မ့ၢ်တခီ ပှၤခဲလၢာ် ကဒိးန့ၢ်ဘၣ် တၢ်ပီၢ်ယၢ်လီၤကွံာ်သး, တၢ်အုၣ်က့ၤခီၣ်က့ၤတၢ်မူထူလီၤ. သၢခါတခါ, ဒ်ပှၤခဲလၢာ်ဘၣ်သံလၢ စီၤအၤဒၣ်န့ၣ် ပှၤခဲလၢာ်လီၤ. ကစၢ်ယွၤအဲၣ်လၢပှၤခဲလၢာ်လီၤ. ကမူဝဲဒၣ်လၢပကစၢ်ယ့ၣ်ၡူးခရံာ်အဃိလီၤ. အဃိဒီးတၢ်သးခုကစီၣ်အတၢ်မုၢ်လၢ်တၢ်တိာ်ပာ် တမ့ၢ်ထဲယဂီၢ် ယဟံၣ်ဖိဃီဖိအဂီၢ်, တမ့ၢ်ထဲယဒူၣ်ဖိထၢဖိ ယတၢ်အိၣ်ဖှိၣ်အဂီၢ်ဘၣ်. ပှၤအါဂၤ, ပှၤခဲလၢာ်, တမ့ၢ်ပှၤအါ ပှၤခဲလၢာ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. အဃိဒီး အဝဲအံၤန့ၣ် မ့ၢ်တၢ်လၢတနံၤညါအံၤ ပဟ့ၣ်ခီဟ့ၣ်နီၤလိာ်သကိးပသး Every heart with Christ a missionary, every heart without Christ is mission field. ခီဖျိလၢပှၤကိးဂၤဒဲးလၢ ခရံာ်အိၣ်လၢအပူၤအံၤန့ၣ် ဘၣ်မၤ missionary လီၤ. ဘၣ်မၤ mission လီၤ. ဒီးပှၤလၢခရံာ်တအိၣ်လၢအပူၤသ့ၣ်တဖၣ်န့ၣ် မ့ၢ်ဒၣ်ပ mission field လၢပကဘၣ်မၤတၢ်သးခုကစီၣ်လၢအဂီၢ်လီၤ. မ့ၢ်ဒ်လဲၣ်, ကစၢ်ယွၤအတၢ်တိာ်ပာ်လၢတၢ်သးခုကစီၣ်အံၤန့ၣ် မ့ၢ်လၢပှၤခဲလၢာ်, ပှၤခဲလၢာ်အဂီၢ်န့ၣ်လီၤ. အဃိဒီး လံာ်မးသဲ 24 န့ၣ် တုၤနုၤတၢ်အကတၢၢ်န့ၣ် ကဟဲဝဲလီၤ. မးသဲ 24 အဆၢဖိ အဆၢဖိ 14, ဟီတဂၤ, လံာ်မးသဲ 24 အဆၢဖိ 14. ခဲလၢာ်, ပှၤခဲလၢာ်လီၤ. ကစၢ်ယ့ၣ်ၡူးခရံာ်န့ၣ် အတၢ်ခဲက့ၤလီၤခံစုတစု လံာ်စီဆှံအုၣ်သးလီၤ. အတကလုာ်ဟဲတုၤဘၣ်အံၤန့ၣ် အတၢ်တိာ်ပာ်လၢပှၤခဲလၢာ်န့ၣ် ကဘၣ်နၢ်ဟူလီၤ. ပှၤမ့ၢ်တနၢ်ဟူခဲလၢာ်ဘၣ်ဒီး ပှၤခဲလၢာ်ကဘၣ်နၢ်ဟူဝဲလီၤ. ဘၣ်ဆၣ်စူၢ်က့ၤနာ်က့ၤအီၤဒီး အီၤန့ၣ်ကမ့ၢ်ကျဲတဘိ, ဘၣ်ဆၣ်န့ၣ် ပှၤခဲလၢာ်မ့ၢ်နၢ်ဟူဘၣ်လီၤ. အဝဲအတၢ်အဲၣ်အတၢ်တိာ်ပာ်န့ၣ် ပှၤမ့ၢ်တနၢ်ဟူခဲလၢာ်ဘၣ်န့ၣ် တလၢပှဲၤဒံးဘၣ်. အဃိဒီးဒ်သိးကလၢပှဲၤအံၤန့ၣ် နၤယၤသ့ၣ်တဖၣ် မ့ၢ်ကန့ၣ် a heart with Christ ပှၤလၢခရံာ်လၢအပူၤအံၤန့ၣ် မ့ၢ် mission လီၤ. ကဘၣ်မၤ mission လီၤ. ဒီးပှၤလၢ heart without Christ န့ၣ် မ့ၢ် mission field လၢသုကဘၣ်မၤ ပကဘၣ်မၤ ယကဘၣ်မၤန့ၣ်လီၤ. ပမၤကကဲယၤ နဘၣ်မၤ နမၤတကဲဘၣ်န့ၣ် အတၢ်တိာ်ပာ်အတၢ်တလၢပှဲၤဘၣ် ပှၤခဲလၢာ်, အဝဲကဘၣ်ဟဲလီၤ. ကဘၣ်ဟဲအီၤန့ၣ် ပှၤခဲလၢာ်ကဘၣ်နၢ်ဟူလီၤ. ဒီးပှၤခဲလၢာ်ကဘၣ်နၢ်ဟူအီၤန့ၣ် နၤယၤမူဒါလီၤ. အဃိဒီးအဝဲအံၤန့ၣ် တၢ်သးခုကစီၣ်တၢ်တိာ်တၢ်မုၢ်လၢ်လၢပတဂၤသ့ၣ်တဖၣ်လဲၣ် မ့ၢ်တၢ်မနုၤလဲၣ်, မ့ၢ်လၢပှၤခဲလၢာ်, ပှၤခဲလၢာ်အဂီၢ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ အဝဲမ့ၢ်ကစၢ်ယွၤအတၢ်တိာ်ပာ်န့ၣ်လီၤ. အဃိဒီး ယအိၣ်ဒီးဖဲအံၤန့ၣ် ဖဲအံၤန့ၣ် ယအိၣ်ဒီးလံာ်စီဆှံအလီၢ်လံၤ လံာ်စီဆှံအသီနၤ လၢအတဲဘၣ်ပှၤ ပှၤခဲလၢာ်, စီၤအၤဒၣ်အဂ့ၢ် လၢအပာ်ဖျါထီၣ်တၢ်သးခုကစီၣ်, ဒီးပှၤခဲလၢာ်မ့ၢ်မတၤသ့ၣ်တဖၣ်လဲၣ်. အဝဲဒၣ်ပတဲမုၢ်ကလံ စီၤအၤဒၣ်အဂ့ၢ် ပှၤခဲလၢာ်ဘၣ်သံ ပှၤခဲလၢာ်ကဘၣ်မူဘှီန့ၣ် ပှၤခဲလၢာ်န့ၣ် ပှၤကိးဂၤဒဲးလၢအသံသ့သ့ၣ်တဖၣ်န့ၣ်အဂီၢ်, ပှၤကိးဂၤလၢအသံသ့သ့ၣ်တဖၣ်အဂီၢ်ဒီး ဟီၣ်ခိၣ်ချၢပှၤလၢအသံတသ့ဘၣ်ဝဲ, ပှၤခဲလၢာ်လီၤ ပှၤလၢအသံသ့သ့ၣ်တဖၣ်အဂီၢ်န့ၣ် အဝဲန့ၣ်ပှၤခဲလၢာ်. ခံခါတခါန့ၣ် စီၤအၤဘြၤဟၣ်, စီၤအၤဘြၤဟၣ်အဂ့ၢ်မုၢ်ဂၤဒ်ပတဲလံနီၤ လၢဘၣ်ဃးဒီးပှၤခဲလၢာ်, ဒ်သိးပှၤကလုာ်ခဲလၢာ်ကဒိးန့ၢ်ဘၣ်တၢ်အုၣ်က့ၤတၢ်ဆိၣ်ဂ့ၤအဂီၢ်, ပတဲလၢအဂ့ၢ်တစဲးလံ ပတတဲလၢၤဘၣ်. နီၢ်ရၤဃးနာ်က့ ပတဲတစဲးဖိမ့ၢ်ဧါ, ဘၣ်လၢတၢ်ဂ့ၢ်လၢယကၢဒီး စီၤအၤဒၣ်, စီၤအၤဘြၤဟၣ်, နီၢ်ရၤဃး, စီၤယိၤနါ, ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ စီၤပ့းတရူးအဂ့ၢ်, ယအဲၣ်ဒိးမၢသုဟဲထီၣ်တဲ, ဟဲထီၣ်တဲဒီး တၢ်အဂ့ၢ်လၢအဘၣ်ထွဲတၢ် ပှၤခဲလၢာ်န့ၣ်မ့ၢ်တၢ်မနုၤလဲၣ်, ဒီးသုကတဲဘၣ်ပှၤလၢတၢ်သးခုကစီၣ်, တၢ်သးခုကစီၣ်လၢ နီၢ်ရၤဃးအဂ့ၢ်န့ၣ် ပှၤခဲလၢာ်ဖဲအံၤန့ၣ် ပထံၣ်ဘၣ်မတၤလဲၣ်. ပှၤခဲလၢာ်ဖဲန့ၣ် ပာ်ဃုာ်ဒီး ပိာ်မုၣ်ဟးဂီၤတဂၤနာ်က့န့ၣ် အဝဲပာ်လီၤ ပှၤခဲလၢာ်န့ၣ်. အဒိဒ်န့ၣ် အိၣ်ဒီးစီၤယိၤနါအဂ့ၢ်စ့ၢ်ကီး, တၢ်သးခုကစီၣ်လၢပနၢ်ဟူဘၣ်စီၤယိၤနါမၤဝဲန့ၣ် ပှၤခဲလၢာ်န့ၣ်မ့ၢ်မတၤလဲၣ်. ပာ်ဃုာ်ဒီးမတၤလဲၣ်. ပာ်ဃုာ်ဒီး အဒုၣ်အဒါ, ပှၤတခီပၤအါၡူၢ်ဖိအံၤန့ၣ် မ့ၢ်ပှၤအံၣ်စရ့လးဖိအဒုၣ်အဒါလီၤ. အဃိဒီး စီၤယိၤနါမၤဝဲဧါ, မၤမုာ်ဘၣ် နဒုၣ်နဒါဧၢ, နဒုၣ်နဒါဧၢ, ပတဲက့ၤ ပှၤမၢပလဲၤမၤတၢ်သးခုကစီၣ်လၢပယီၤမး, တၢ်န့ၣ်နးန့ၢ်ဝဲန့ၣ်ဒ် စီၤယိၤနါဖိမၤဘၣ်, လဲၤမၤနာ်က့အိၣ်ဒၣ် evangelist လီၤ, တဲဝဲဝံၤဒီး မၤနီတမံၤဘၣ်, တဲဘၣ်တဲအါ တဲတထံၣ်လီၤ, ပှၤယလီၤက့ၤသုသး, ယွၤတဲဒၣ် ဟဲက့ၤဘၣ်ကွၢ်ကၠိဝဲ, တဲဝဲနာ်က့န့ၣ် အသးလိၤဧါ, လိၤဘၣ်, လိၤဘၣ်, ဘၣ်နာ်က့န့ၣ် ကစၢ်ယွၤအတၢ်အဲၣ်ထူယိာ်န့ၣ် လၢပှၤခဲလၢာ်မ့ၢ်ဧါ, နဒုၣ်နဒါလၢနတအဲၣ်အီၤ, နမၢတုၤလၢလၢာ်တၢ်နာ်က့န့ၣ် အဝဲဂီၢ်ပာ်, အဝဲဂီၢ်ပာ်, ပှၤခဲလၢာ်. အဃိဒီး ယဆိကမိၣ်လၢ လံာ်စီဆှံအလီၢ်လံၤဒ်ပတဲမုၢ်ကတဘျုးဂၤဒ်နီၤ, ပတဲလၢာ်ဃၣ်ဃၣ်လီၤ, ပတဲလၢပှၤခဲလၢာ်, မ့ၢ်စီၤအၤဒၣ်န့ၣ် ပှၤခဲလၢာ်န့ၣ် မ့ၢ်ဝဲဒၣ်ပှၤလၢအသံသ့သ့ၣ်တဖၣ်အဂီၢ်လီၤ. ပှၤလၢအသံသ့သ့ၣ်တဖၣ်န့ၣ် ပှၤခဲလၢာ်လီၤ. ဒီးစီၤအၤဘြၤဟၣ်ဒီးပှၤကလုာ်ခဲလၢာ်, ပှၤဘီဖံး ပှၤဝါဖံး Hindu ပှၤနံၣ်ပီ ပှၤပယီၤ ပှၤ Vietnam ပှၤခဲ ပှၤကလုာ်ခဲလၢာ်အဂီၢ်, မ့ၢ်နီၢ်ရၤဃးန့ၣ် ပှၤခဲလၢာ်ဖဲန့ၣ် ပာ်ဃုာ်ဒီးပှၤဃဲသၢမုၣ်နာ်က့ပာ်စ့ၢ်ကီးလီၤ. ပဆိကမိၣ်လၢပှၤကါတကလုာ်န့ၣ်တန့ၢ်ဘၣ်. ပှၤခဲလၢာ်ဖဲစီၤယိၤနါအဂ့ၢ်န့ၣ် ပာ်ဃုာ်ဒီးပဒုၣ်ပဒါနာ်က့န့ၣ် ပတဆၢလၢကတုၤလၢမူခိၣ်ဘီမုၢ်နာ်က့န့ၣ် ပာ်စ့ၢ်ကီးလီၤ. ဒီးပကမၤလၢလံာ်စီဆှံအသီဒၣ်, အဃိန့ၣ် အိၣ်ဝဲဒၣ်လွံၢ်ဂၤဒၣ် ပကဘၣ်နီၤလီၤတဝာ်တဝာ်, ဒ်အဝဲသးပှၢ် ထံမူလၢန့ၣ် ဟံးဝဲဒၣ်တၢ်ဂ့ၢ်တခါ, ပသရၣ်မုၣ်နီၢ်ဝါဆူလီၢ်ခံန့ၣ် ဟံးဒၣ်တၢ်ဂ့ၢ်တခါ, ပသရၣ်မုၣ်ကီၢ်ခိၣ်ဒၣ်လၢန့ၣ်တခါနီၤ, အိၣ်လွံၢ်ခါ, မ့မ့ၢ်တၢ်မဲာ်ညါအံၤန့ၣ် ပကတဲဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်အတၢ်ဖံးတၢ်မၤ, ဒီးဖဲအတၢ်ဖံးတၢ်မၤအဂ့ၢ်ပူၤန့ၣ် ဟဲတဲဘၣ်ပှၤလၢ ပှၤခဲလၢာ်အံၤန့ၣ် ပာ်ဃုာ်ဒီးမတၤလဲၣ်ဖဲအံၤန့ၣ်, မၤတခါဘၣ်လီၤ ဆိကမိၣ်မၤဖဲလံာ်မးသဲဆၢဒိၣ် 5, လံာ်မးသဲဆၢဒိၣ် 8, 5 တုၤလၢ 13 တၢ်အံၤတခါလီၤနီၤ. ဖံးထၢထီၣ်ခၢၣ်စး ဟဲတဲ, ဟဲတဲလီၤန့ၣ် တဲတဲအဂ့ၢ်လီၤန့ၣ် က့ၤဆိၣ်ဂ့ၤလၢ ဖဲတၢ်အံၤတခါပူၤန့ၣ် ပထံၣ်ဘၣ်လၢပှၤခဲလၢာ်န့ၣ် ပာ်ဃုာ်ဒီးပှၤဒ်အံၤလီၤ. ကဲ, လၢန့ၣ်န့ၣ် သရၣ်မုၣ်နီၢ်ဝါ, သရၣ်မုၣ်အဲၣ်ဆၣ်ထူ, ဝဲန့ၣ် စီၤပ့းတရူးအဂ့ၢ် တၢ်အံၤတခါအံၤန့ၣ် ဟဲတဲန့ၢ်ပှၤဒီး ဖဲပှၤခဲလၢာ်န့ၣ်ပာ်ဃုာ်ဒီးမတၤတဂၤလဲၣ်, ပှၤခဲလၢာ်န့ၣ် ကပာ်ဃုာ်ဒီးမတၤလဲၣ်. ဒီးလၢန့ၣ်တကပၤန့ၣ် တဲဘၣ်ဃးဒီးစီၤပီလူးအဂ့ၢ်, မၤတၢ် 16 ဆၢဖိ 24, 36, တဲန့ၢ်ပှၤအဂ့ၢ်, ဖဲတၢ်အံၤတခါအပူၤန့ၣ် ပှၤခဲလၢာ်န့ၣ်ပထံၣ်ဘၣ် ပာ်ဃုာ်ဒီးမတၤတဂၤလဲၣ်. ဖဲအံၤန့ၣ် ဖဲပသရၣ်မုၣ်ဒီးတုၤလၢပသရၣ်တၢ်ကလုၢ်န့ၣ် စီၤစးဃဲအဂ့ၢ်, ဖဲအံၤန့ၣ် ပှၤခဲလၢာ်အံၤန့ၣ် ပာ်ဃုာ်ဒီးမတၤလဲၣ်. ပက့ၤတၢ်ဆၢကတီၢ် အိၣ်ဒၣ်ထဲသရၣ်သရၣ်မုၣ်ဒ်ပကမၤယဲၢ်မံၤလၢ်လီၤ, ယဲၢ်မံၤလၢ်ဟဲထီၣ်တဲအီၤ, ပှၤခိၣ်ပှၤခံတဲဘၣ်လဲၣ် သရၣ်သရၣ်မုၣ်ရဲၣ်, ပကစးထီၣ်ဆိဖဲလဲၣ်, ပကစးထီၣ်လၢအစ့ၣ်လီၤ, ဘၣ်ဆၣ်နာ်က့န့ၣ် ပကစးလၢအစ့ၣ်အထွဲဧါ စးဆိဖဲလဲၣ်, စးလၢအထွဲ, အိၣ်ဒီးပကစးလၢအထွဲတကပၤအဃိန့ၣ်, အထွဲမုၢ်ကန့ၣ်ဝဲဒၣ်စီၤစးဃဲနီၤ, စီၤစးဃဲ, စီၤပီလူး, စီၤပ့းတရူး, ကစၢ်ယ့ၣ်ၡူးခရံာ်အဂ့ၢ်, တၢ်ဂ့ၢ်သ့ၣ်တဖၣ်အံၤန့ၣ် ပ ပကထံၣ်ဘၣ်ပှၤခဲလၢာ်အံၤန့ၣ် ဖဲန့ၣ်ပာ်လီၤမတၤလဲၣ်. ယအဲၣ်ဘၣ်ပှၤအုၣ်တဲမ့ၢ်နီၤ, ဟ့ၣ်သု 35 မံးနံးဒီးပကစးလီၤနီၤ, အဝဲန့ၣ် ခဲမဟါစ့ၢ်ကီး ပကအိၣ်ဒီးတၢ်တဲတၢ်ဂ့ၢ်တၢ်ကျိၤ, မ့ၢ်ပာ်ဖဲတဂၤယၤသ့ၣ်ညါဘၣ်. ကဲ, ကွၢ်က့ၤဖဲ35 မံးနံးန့ၣ် ပကစးလီၤဆိလၢစီၤစၢ်ဃဲ တဲအီၤသးပယၤက့ၤထီၣ်တဲလဲၣ်, တဲတဂၤဘၣ်လီၤ. ကတဲလၢ, 35 မံးနံးတတုၤဒံးဘၣ် ကတဲဝဲလီၤနၤ, ကွၢ် တဲ တဲ တဲ, ကဲ တဲန့ၢ်အီၤဆူ တဲန့ၢ်အီၤဆူ တဲကပှၤခဲလၢာ်ပာ်လီၤကလဲၣ် တၢ်လၢယကဘၣ်တဲအီၤ လၢတၢ်မဲာ်ညါကွၢ်လီၤတၢ်ဘၣ် တၢ်လၢယကဘၣ်တဲအီၤဒီးမ့ၢ်ဝဲဒၣ်စီၤစၢ်ဃဲလီၤ. အဝဲန့ၣ်လံာ်လူၤကၣ်အဆၢဒိၣ် 19 အဆၢဖိ 1 တုၤလၢ 10 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်လီၤ. အဝဲန့ၣ်ကစၢ်ယ့ၣ်ၡူးခရံာ်ဟဲဝဲဒၣ်လၢယရံၤဃိၤ, ဒီးအဝဲန့ၣ်ပကထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ပိာ်ဝဲဒၣ်ခံဂၤမး, မ့ၢ်ပတဲဘၣ်လဲၣ်ဒီး အဝဲန့ၣ်တၢ်ဂ့ၢ်န့ၣ် ပၣ်ဃုာ်ဝဲဒၣ်စီၤစၢ်ဃဲ, စီၤစၢ်ဃဲဒီး ပသ့ၣ်ညါအဂ့ၢ်လီၤ. မ့ၢ်ဝဲဒၣ်ပှၤထူးအတီၤ မ့ၢ်ဝဲဒၣ်ပှၤဃ့သွဲ, အဝဲဒၣ် စီၤစၢ်ဃဲအတၢ်အိၣ်သးန့ၣ် မ့ၢ်ဝဲဒၣ်ပှၤလၢအနီၢ်ဖုၣ်, ဒီးအဝဲဒၣ်တထံၣ်ကစၢ်ယ့ၣ်ၡူးခရံာ်ဘၣ်ဃီလၢအဝဲမ့ၢ်ပှၤနီၢ်ဖုၣ်အဃိသတးန့ၣ်, ဒီးကစၢ်ယ့ၣ်ၡူးခရံာ်ဟဲလၢယရံၤဃိၤအဃိသတးန့ၣ် ဒီးအဝဲအဲၣ်ဒိးထံၣ်ကစၢ်ယ့ၣ်ၡူးခရံာ်ဒီးအဝဲ ဟဲဝဲဒၣ်လီၤ. ဒီးအဝဲလဲၤထီၣ်ဝဲဒၣ်လၢသီဝဲခံ, တုၤမ့ၢ်လၢကစၢ်ယ့ၣ်ၡူးခရံာ်လဲၤတုၤလၢအအိၣ်လီၤန့ၣ် ကစၢ်ယ့ၣ်ၡူးခရံာ်တဲအီၤ အဝဲ ခဲမုၢ်ဆ့ၣ်န့ၣ် ယကဘၣ်အိၣ်ကတီၢ်လၢနဟံၣ်ပူၤလီၤ. ဒီးတုၤမ့ၢ်လၢ အဝဲဒီး အဝဲတူၢ်လိာ်ကစၢ်ယ့ၣ်ၡူးခရံာ်နီၤ, အဝဲမ့မ့ၢ်ပှၤတဂၤလၢ ဘၣ်မနုၤအဃိဒီး တၢ်လၢစီၤစၢ်ဃဲန့ၣ်န့ၣ် ပကထံၣ်ဘၣ်လၢ အဝဲမ့ၢ်ဝဲဒၣ်ပှၤဃ့သွဲအဃိသတးန့ၣ်ဒီး ပှၤလၢအထူးအတီၤအဃိသတးန့ၣ် အဝဲန့ၣ်ဘၣ်တၢ်ကွၢ်တလီၤအီၤလၢအဝဲမ့ၢ်ဒၣ်ပှၤတၢ်ဒဲးဘးဖိ, ပမ့ၢ်သ့ၣ်ညါန့ၣ်ဒီး အဝဲန့ၣ် ခီဖျိလၢအဝဲမ့ၢ်ပှၤတၢ်ဒဲးဘးအဃိသတးန့ၣ်ဒီး ပှၤကွၢ်တလီၤအီၤလၢပှၤယူဒၤဖိသ့ၣ်တဖၣ်အကျါန့ၣ်န့ၣ်, ဒီးအဝဲမ့ၢ်ပှၤတဂၤလၢအထူးအတီၤအဃိသတးန့ၣ်ဒီး လၢအဝဲမ့ၢ်ဝဲဒၣ်ပှၤဃ့သွဲအခိၣ်အဃိသတးန့ၣ်ဒီး အဝဲ ဘၣ်တၢ်ထံၣ်ပာ်ဒ့ၣ်ပာ်ကမၣ်အီၤခီဖျိလၢအဝဲမ့ၢ်ပှၤတၢ်ဒဲးဘးဖိ, လၢတၢ်န့ၣ်အဃိသတးဒီး ဘၣ်ဆၣ်သနာ်က့ဒီးန့ၣ် ကစၢ်ယ့ၣ်ၡူးခရံာ်ဟဲလၢအတၢ်ဟဲတဘျီညါအံၤန့ၣ် တမ့ၢ်ထဲလၢ ပှၤကူၣ်ဘၣ်ကူၣ်သ့ဘၣ်လၢပတီၢ်ထီဘၣ်, အဝဲဟဲဝဲဒ်သိးလၢ ပှၤတၢ်ဒဲးဘးဖိသ့ၣ်တဖၣ်အဂီၢ်ဒီးလီၤ. မ့ၢ်ဖဲအဆၢဖိ 10 န့ၣ်န့ၣ် တဲဝဲဒၣ်န့ၣ်လီၤ. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲဝဲဒ်သိးကဃုန့ၢ်ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်န့ၣ်လီၤ. အဃိသတးဒီး အဝဲ ကစၢ်ယ့ၣ်ၡူးခရံာ်အတၢ်ဟဲဝဲန့ၣ် ဟဲဝဲဒၣ်လၢပှၤလၢအဟါမၢ်သ့ၣ်တဖၣ်အဂီၢ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးလီၤ. ဖဲအံၤန့ၣ် ကစၢ်ယွၤအတၢ်တိာ်တၢ်သးခုကစီၣ်လၢပှၤခဲလၢာ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် ပာ်ဃုာ်ဒီးမတၤလဲၣ်. ပာ်ဃုာ်ဒီး ပှၤအီၣ်ကဘျံးအီၣ်ကဘျၣ်အီၣ်ဆၣ်, စီၤစၢ်ဃဲန့ၣ် အီၣ်ကဘျံးအီၣ်ကဘျၣ်ဆၣ်, အဝဲပှၤမ့ၢ်တဲဃ့တပူဝဲဃ့ခံပူ, ပှၤမ့ၢ်တဲဃ့ခံပူဃ့လွံၢ်ပူ, ပှၤအီၣ်ကဘျံးအီၣ်ဆၣ် ပှၤကွၢ်တမုာ်ဘၣ်. ဒီးပှၤသ့ၣ်တဖၣ်အံၤန့ၣ် ပှၤလၢအီၣ်ကဘျံးအီၣ်ကဘျၣ်သ့ၣ်တဖၣ်အဂီၢ်နာ်က့န့ၣ် တၢ်သးခုကစီၣ်ယွၤအတၢ်တိာ်လၢကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အစၢၤပှၤတဂၤလၢအဟးလံၣ်အီၣ်လီအီၣ်ဆၣ် ဟးအိၣ်လၢယိၤကီၢ်န့ၣ် ဟးလံၣ်ဟးလီအဃၢဒၣ် ပှၤတဂၤအံၤဒုး လီၤတဲာ်လၢာ်ရၤလီၤလၢ အဝဲသ့ၣ်တဖၣ် တၢ်အုၣ်က့ၤခီၣ်က့ၤလၢပှၤအိၣ်စ့ၢ်ကီးလီၤ. စီၤစၢ်ဃဲ ဒီးပှၤလၢလၢအအၢသ့ၣ်တဖၣ်ခီၣ်ဖုၣ်နာ်က့န့ၣ် တၢ်အုၣ် ပှၤခဲလၢာ်အံၤန့ၣ် ပာ်ဃုာ်ဒီးပှၤလၢအီၣ်ကဘျံးအီၣ်ကဘျၣ်အီၣ်ဆၣ်, ပှၤလၢ အမၤန့ၢ်တၢ်လၢပှၤကလုာ်ဂၤအဂီၢ်, ပှၤလၢအမၤန့ၢ်တၢ်လၢပှၤကလုာ်ဂၤအဂီၢ်န့ၣ် ပှၤကွၢ်တလီၤ ပှၤကွၢ်တမုာ်ဘၣ်. ဒီးခဲအံၤန့ၣ် ပှၤကလုာ်ပှၤကညီလၢ အမၤန့ၢ်တၢ်လၢပယီၤတဖၣ်န့ၣ် ပှၤတဖၣ်ဒုး မ့ၢ်သံတုၤလၢလၢာ်ရၤလၢ ပှၤခဲလၢာ်န့ၣ် စီၤစၢ်ဃဲဂ့ၢ်ဖဲအံၤန့ၣ် အဝဲမ့ၢ်ပီၢ်ယၢ်လီၤက့ၤန့ၣ် တၢ်အုၣ်က့ၤခီၣ်က့ၤလၢအဂီၢ်လီၤ. ပှၤခဲလၢာ်န့ၣ် ဖဲအံၤန့ၣ် ပာ်ဃုာ်ဒီး ပှၤလၢအီၣ်ကဘျံးအီၣ်ကဘျၣ် ပှၤလၢဒ်သ့ၣ်တဖၣ်အဂီၢ်စ့ၢ်ကီးအံၤန့ၣ် ပှၤခဲလၢာ် လၢတၢ်အုၣ်က့ၤခီၣ်က့ၤန့ၣ် ပှၤသ့ၣ်တဖၣ်အံၤအဂီၢ်ပာ်စ့ၢ်ကီးဝဲဒၣ်န့ၣ်လီၤ. ကဲ, စီၤပီလူးဂ့ၢ် ဖဲအံၤန့ၣ် ဘၣ်ဃးတၢ်ဂ့ၢ်မနုၤလဲၣ်, ဟဲတဲဒ်လၢလီၢ်ခံ ဖဲမၤတၢ်ဆၢဒိၣ် 16, 24 တုၤလၢ 36 န့ၣ် အဝဲတဲဘၣ်ဃးလၢ စီၤပီလူးန့ၣ် မၤတၢ်လၢမတၤတဂၤသ့ၣ်တဖၣ်အဂီၢ်လဲၣ်. စီၤပီလူးန့ၣ် ဖဲအအိၣ်လၢဃိာ်ပူၤအဆၢကတီၢ်န့ၣ် အဝဲဒၣ် အဝဲသ့ၣ် ဒီးစီၤစံလၤခံဂၤန့ၣ် ဘါထုကဖၣ်, ဖဲန့ၣ်အဝဲဘါထုကဖၣ်စံးထီၣ်ပတြၢၤကစၢ်ယွၤအဆၢကတီၢ်န့ၣ် ဃိာ်န့ၣ်အိးထီၣ်သး, ဖဲန့ၣ်န့ၣ် ဃိာ်ဒိၣ်တဂၤန့ၣ် အဝဲ ကဲသးအဝဲ ခီဖျိလၢအဝဲမူဒါဘၣ်ဟံး ဘၣ်ကွၢ်ဝဲဒၣ်စီၤပီလူးအဃိန့ၣ် အဝဲသူၣ်ပျံၤသးဖုးလၢဃိာ် ပဲတြီအိးထီၣ်သးဒီး အဝဲကန့ၢ်ဘၣ်တၢ်ကမၣ်လၢ စီၤပၤအိၣ်ဒီး ကဘၣ်တၢ်မၤသံအီၤမး ပမ့ၢ်တဲလၢ ဒ်သိးဒီး တၢ်တဲဖိတယုၢ်အသိးန့ၣ် ဖဲန့ၣ်အဝဲ ဖဲန့ၣ်န့ၣ် အဝဲဖုသ့ၣ်နီၣ်ထီၣ်အသးဒီး အဝဲထံၣ်ဝဲလၢတြဲၤအိးထီၣ်အသးအဃိန့ၣ် အဝဲဆိကမိၣ်လၢပှၤဃိာ်ဖိသ့ၣ်တဖၣ်န့ၣ် ဃ့ၢ်ပှ့ၤခဲလၢာ်လံ, ဒီးအဝဲဟံးထီၣ်ဝဲဒၣ်အနးဒီးကမၤသံလီၤအသးမး. ဖဲန့ၣ်န့ၣ် စီၤပီလူးကိးထီၣ်လၢကလုၢ်ဖးဒိၣ်, စီၤပီလူးထံၣ်အီၤဒီး အဝဲတဲဘၣ်အီၤလၢ မၤအၢၣ်လီၤနသးနီတမံၤတဂ့ၤ, အဂ့ၢ်ဒ်အံၤ တဲဒၣ် ပဝဲဒၣ်န့ၣ် ပအိၣ်ဖဲဖဲခဲလၢာ်လီၤ. ဒီးအဝဲဃ့ဝဲတၢ်ကပီၤတဖၣ်ဒီး အဝဲဃ့ဝဲကနီၤကစူၤဒီး ပျံၤတၢ်ဖုးတၢ်ဖးဒိၣ်ညါလီၤ. မ့ၢ်ကွၢ်ဃိာ်ဒိၣ်တဂၤန့ၣ် ဒီးအဝဲထိၣ်လီၤပီအသးလၢစီၤပီလူးဒီးစီၤစံလၤအမဲာ်ညါ, ဒီးဆှၢထီၣ်အီၤဆူခိဒီးစံးဝဲဒၣ် ကစၢ်သ့ၣ်ဧၢ, ဒ်သိး အဝဲဒ်သိး ယကတုၤလၢတၢ်က့ၤခီၣ်က့ၤအဂီၢ်န့ၣ် ယကဘၣ်မၤမနုၤလဲၣ်နီၤ. ဖဲန့ၣ်န့ၣ် အဝဲစံးဘၣ်အီၤ အဝဲစီၤပီလူးမၤဝဲဒၣ်တၢ်တၢတမံၤမ့ၢ်ဝဲဒၣ် အဝဲမ့ၢ် evangelist အဝဲဘၣ်ဃးစံၣ်တဲၤလီၤကစၢ်ခရံာ်အဂ့ၢ်, အဝဲစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်, ဒီးနကတုၤလၢတၢ်က့ၤခီၣ်က့ၤဒီးနပှၤဟံၣ်ဖိလီၤ. အဝဲမၤဝဲဒၣ် အဝဲအတၢ်မၤလၢ အဝဲတဲဘၣ်ကစၢ်ခရံာ်အဂ့ၢ် လၢအဝဲသ့ၣ်ကတုၤလၢတၢ်က့ၤခီၣ်က့ၤ ဃိာ်ဒိၣ်ဒီးပှၤဟံၣ်ဖိခဲလၢာ်နီၤ. လၢခံန့ၣ် ဃိာ်ဒိၣ်န့ၣ် န့ၢ်ဘၣ်က့ၤတၢ်က့ၤခီၣ်က့ၤ ခီဖျိလၢစီၤပီလူးန့ၣ်လီၤ. ဒီးစံၣ်တဲၤတဲလီၤဝဲဒၣ်ယွၤကလုၢ်ကထါ ဒီးပှၤလၢအိၣ်လၢဟံၣ်ပူၤသ့ၣ်တဖၣ်အဂီၢ်ခဲလၢာ်, ဒီးလၢမုၢ်တနၤဃီဒီးနၣ်ရံၣ်ဝဲန့ၣ်န့ၣ် အဝဲသ့ကွံာ်ဝဲဒၣ်အပူၤလီၢ်ဒီးကစၢ်ဒီးအဝဲ ဒီးပှၤခဲလၢာ်သ့ၣ်တဖၣ်န့ၣ် အဝဲဒိးဘျၢက့ၤအသးတကီခါ, ဒီးတုၤအဝဲဒၣ်က့ၤထီၣ်တုၤလၢဟံၣ်ဒီး ပာ်တၢ်အီၣ်တၢ်အီလၢမဲာ်ညါဒီးစူၢ်က့ၤနာ်က့ၤယွၤဒီး အသ့သူၣ်ခုသးခုဒီးဟံၣ်ဖိဃီဖိခဲလၢာ်လီၤ. အဝဲမ့ၢ်ဝဲဒၣ်စီၤပီလူး အဝဲမၤဝဲဒၣ်တၢ်မၤလၢ ပှၤဃိာ်ဒိၣ်သ့ၣ်တဖၣ် ကဒိးန့ၢ်ဘၣ်က့ၤတၢ်က့ၤခီၣ်က့ၤ ဒီးတဲကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. တၢ်ဘျုး. ဖဲအံၤန့ၣ် တၢ်သးခုကစီၣ်အတၢ်တိာ် အတၢ်မုၢ်လၢ်လၢပှၤခဲလၢာ်ဝဲန့ၣ် ပာ်ဃုာ်ဒီးမတၤလဲၣ်. ထီၣ်မူ, ထီၣ်မူ, ပှၤလၢထီၣ်မူန့ၣ် တၢ်သံတၢ်မူ ဒီးမၤသံပှၤကညီလီၤ. ပှၤရၢအံၤန့ၣ် လၢပအိၣ်ဝီၤန့ၣ် ဖုထီၣ်မူတဂၤ, ထီၣ်မူယပျံၤမး, ဝဲန့ၣ် မၤသံ မၤသံ, သံအတသံအဝဲခူၣ်လီၤယဲန့ၣ်လီၤ. တနီၤနီၤဒီးသံ တနီၤ တသံတူၢ်ယံၤဝဲ, ဝဲန့ၣ်ပှၤမၤသံပှၤလီၤ. ယွၤအတၢ်သးခုကစီၣ် အတၢ်တိာ်ပာ်တၢ်မုၢ်လၢ်ပှၤခဲလၢာ်န့ၣ် ဃုာ်ဒီးပှၤမၤသံတၢ်ဖိ, ပှၤပာ်လၢပှၤရဲန့ၣ် ပှၤအၢပှၤသီပှၤသ့ၣ်တဖၣ်အီၤစ့ၢ်ကီးန့ၣ် ပာ်ဝဲဒၣ်လီၤ. ပှၤခဲလၢာ်ဖဲအံၤန့ၣ် ပထံၣ်ဘၣ်လၢ ပာ်ဃုာ်ဒီး ပှၤမၤသံပှၤကညီ ပှၤအၢပှၤသီသနာ်က့န့ၣ် တၢ်သးခုကစီၣ်လၢပဂီၢ် ဃိာ်ဒိၣ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဧါ, ဒိးန့ၢ်, အဝဲအံၤန့ၣ် လၢပှၤခဲလၢာ် တၢ်အုၣ်က့ၤခီၣ်က့ၤ ဒီးတၢ်သးခုကစီၣ်လၢကဒိးန့ၢ်ဘၣ်ဝဲန့ၣ်လီၤ. ကဲ, စီၤပ့းတရူးဂ့ၤဖဲ ပထံၣ်ဘၣ်ဖဲန့ၣ် ပှၤခဲလၢာ်န့ၣ်မ့ၢ်မတၤလဲၣ်, စီၤပ့းတရူးလီၤ. တချုးလၢတဲစီၤပ့းတရူးအဂ့ၢ်ဒံးဘၣ်န့ၣ် အဲၣ်ဒိးစံးဘျုးစံးဖှိၣ် ပသရၣ်ဒိၣ်လၢသိၣ်လိန့ၢ်လိပှၤနီၤ လၢတၢ်ခဲလၢာ်ဖီခိၣ်လီၤ. လၢယၤတဂၤအဂီၢ်န့ၣ် ယဒိးန့ၢ်ဘၣ်တၢ်မၤလိမၤဒိး ဒိးန့ၢ်ဘၣ်တၢ်ဂံၢ်တၢ်ဘါအါမး, ဘၣ်မနုၤလဲၣ် အဝဲသိၣ်လိပှၤဒီးဘၣ်ဃးဒီး စီၤမိၤၡ့အဂ့ၢ်မ့ၢ်ဂ့ၤ, စီၤအၤဘြၤဟၣ်အဂ့ၢ်မ့ၢ်ဂ့ၤ, ဒီးစီၤယိၤနါအဂ့ၢ်မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်အဂ့ၢ်မ့ၢ်ဂ့ၤ, အဝဲန့ၣ် ပကသူအီၤလၢ ပတၢ်အိၣ်မူလၢအဆိအချ့လီၤ. ဖဲတဟါညါအံၤအဂီၢ်နီၤ ပဖီၣ်မ့ၢ်ဘၣ်စီၤမိၤၡ့အဂ့ၢ်ဒီး ပတဲညီလီၤဝဲဒီး ပတိၢ်န့ၢ်ဃာ်နီၤ, ပကသူအီၤဝဲန့ၣ် ပဖီၣ်မ့ၢ်ဘၣ်စီၤအၤဘြၤဟၣ်အဂ့ၢ်ဒီး ပတဲအီၤလီၤ. အဝဲလၢအဆိအဆိလၢ ပမၤလိမၤဒိးန့ၢ်ဘၣ်သ့ၣ်တဖၣ်န့ၣ် အဝဲန့ၣ် ကဲန့ၢ်ယၤတၢ်ဂံၢ်တၢ်ဘါဖးဒိၣ်ညါ. ပကတဲစီၤပ့းတရူးအဂ့ၢ်နီၤ, တၢ်လၢစီၤပ့းတရူးန့ၣ် အဝဲမ့ၢ်ပှၤတဂၤလၢ ကစၢ်ယ့ၣ်ၡူးခရံာ်အပျဲၢ်အဘီၣ်အခ့အပှၤ ကစၢ်ယ့ၣ်ၡူးခရံာ်ထၢထီၣ်အီၤ, ဘၣ်ဆၣ်အဝဲလဲၤန့ၣ် ဒ်သိးလၢပှၤခဲလၢာ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် ပှၤခဲလၢာ်ကဒိးန့ၢ်ဘၣ်က့ၤတၢ် လၢတၢ်တိစၢၤမၤစၢၤနီၤ, ဖဲအဝဲလဲၤလၢ အဝဲလဲၤလၢတၢ်လုၢ်ဟံၣ်အပူၤန့ၣ် ဖဲပှၤပာ်လီၤပှၤဆူးပှၤဆါလၢ ကြဲးခိၣ်ထီၣ်ကွၢ် မၤတၢ်အဆၢဒိၣ် 3 အဆၢဖိ 6 န့ၣ်, ဒီးပှၤဆူးပှၤဆါ ပှၤခီၣ်တဂ့ၤ ပှၤဘၣ်ဆူးဘၣ်ဆါနီၤ ဘၣ်ကီဘၣ်ခဲသ့ၣ်တဖၣ်န့ၣ် အဝဲမုၢ်လၢ်ကွၢ်တၢ်လၢကစၢ်လၢအဝဲအဲၣ်စီၤပ့းတရူးအိၣ်မး လိၣ်ဘၣ်တၢ်တိစၢၤမၤစၢၤ လိၣ်ဘၣ်တၢ်အီၣ်တၢ်အီ လိၣ်ဘၣ်ကျိၣ်ဖိစ့ဖိမးနီၢ်နီၢ်န့ၣ်, စီၤပ့းတရူးထံၣ်အီၤဒီးစီၤပ့းတရူးတဲအီၤလၢ ကျိၣ်ဧိၤစ့ဧိၤထူဧိၤလွဲဧိၤတအိၣ်ဒီးယၤဘၣ်နီၤ, တၢ်လၢအအိၣ်ဒီးယၤန့ၣ် ယဟ့ၣ်လီၤသုလီၤ. လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ် ဂဲၤဆၢထၢၣ်ဒီးဟးတက့ၢ်. အဃိန့ၣ်လၢပှၤခဲလၢာ်အဂီၢ်လီၤ. ပှၤဆူးပှၤဆါအဂီၢ်ပာ်, ပှၤဘၣ်ကီဘၣ်ခဲ ဘၣ်ဒိဘၣ်ထံး ပှၤခီၣ်တဂ့ၤ ပှၤမဲာ်ဘျီၣ်ခဲလၢာ် ပှၤခဲလၢာ်အဂီၢ်န့ၣ် ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ ဒိးန့ၢ်ဘၣ်က့ၤတၢ်ဆူးတၢ်ဆါ ဘျိၣ်က့ၤဖျါက့ၤ ခီဖျိလၢကစၢ်ယ့ၣ်ၡူးခရံာ်အမံၤ ခီဖျိလၢကစၢ်ယ့ၣ်ၡူးခရံာ်အဘျုးအဖှိၣ်အဃိန့ၣ်လီၤ. လၢပှၤခဲလၢာ်အဂီၢ်န့ၣ် တၢ်ဘျုးဒိၣ်မးလီၤ. နတၢ်န့ၣ်ဘၣ်, ဘၣ်နာ်က့တဘၣ်ဒ်ယဟ့ၣ်နၤလံာ်စီဆှံတဆၢအသိးဘၣ်. ယဟ့ၣ်နၤလၢလံာ်မၤတၢ် 10 န့ၣ် ဘၣ်ဃးဒီးစီၤကနံလံာ်အဂ့ၢ်ဟီ, နလဲၤမၤလၢ ပထိၣ်လိၤအီၤသ့လီၤမး, ပထိၣ်လိၤအီၤသ့, ပထိၣ်လိၤဘၣ်ထိၣ်လိၤလိာ်သးန့ၣ်, ဖဲအံၤန့ၣ် လံာ်မၤတၢ် 10 န့ၣ် ဘၣ်ဒီးစီၤကနံလံာ်, စီၤကနံလံာ် အဝဲမ့ၢ်မတၤလဲၣ်. ပှၤသုးဖိ 100 ဖဲန့ၣ် မ့ၢ်အံၣ်စရ့လးသုးဖိဧါ, မတၤသုးဖိလဲၣ်. ရိမ့ၤ ပှၤတခီဘီမုၢ်ဖိ, ပှၤတခီဘီမုၢ်ဖိ. ဖဲအံၤန့ၣ် တၢ်သးခုကစီၣ်အတၢ်တိာ်ပာ်လၢပှၤခဲလၢာ်န့ၣ် ပာ်ဃုာ်ဒီးမတၤလဲၣ်. ပှၤရိမ့ၤဖိ. တၢ်ဂ့ၢ်ဖဲအံၤန့ၣ် ဖဲကစၢ်ယ့ၣ်ၡူးသံဝံၤလီၢ်ခံ တၢ်သးခုကစီၣ်သီသီအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ် မၤဒၣ်တၢ်သးခုကစီၣ်လၢအဝဲသ့ၣ်အတဝၢပူၤလီၤ, လၢအပှၤကလုာ်ကျါလီၤ. လၢရိမ့ၤအကျါ လၢရိမ့ၤ, ဖဲန့ၣ်န့ၣ် ရိမ့ၤန့ၣ် လီၤအဒုၣ်အဒါလီၤ. ပၢဘၣ်ဝဲသ့ၣ်, အဝဲသ့ၣ်တမၤဝဲဘၣ်. ဘၣ်ဆၣ်ဒီး တၢ်ဂ့ၢ်ဖဲအံၤန့ၣ် လံာ်မၤတၢ် 10 ဝဲအံၤန့ၣ် စီၤပီလူးတလဲၤလၢတၢ်သးခုကစီၣ်အတၢ်ဖံးတၢ်မၤဒံးဘၣ်. ဘၣ်သ့ၣ်ညါအီၤ. ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်ဆၣ်ဒီး စီၤပ့းတရူးဒၣ်လဲာ်န့ၣ် အဝဲဆိကမိၣ်လၢ ပကဘၣ်မၤလၢပှၤအံၣ်စရ့လးဖိကျါလီၤ. ဘၣ်ဆၣ်လံာ်မၤတၢ် 10 ဖဲအံၤန့ၣ် ပမ့ၢ်ထံၣ်အံၤန့ၣ် စီၤကနံလံာ် ပျၢ်လီၤပှၤတဂၤ, သးတမုာ်သးလိၣ်ဘၣ်, သးနၢ်တပၢၢ်ဘၣ်. စီၤပ့းတရူးန့ၣ် ဖဲန့ၣ်အဆၢကတီၢ်န့ၣ် အဝဲထံၣ်ဝဲဒၣ် ယၢ်ဘျးဝဲတဘ့ၣ်မ့ၢ်ဧါ, အိၣ်မတၤလဲၣ်. တၢ်အီၣ်လၢအကဆီ အတကဆီ မနုၤမတၤခဲလၢာ်ကွၢ်ဝဲဘျီန့ၣ် တၢ်တဲဘၣ်လဲၣ်, နဘၣ်လဲၣ်. အီၣ်ခဲလၢာ်လီၤ, အီၣ်ခဲလၢာ်လီၤ. အကဆီတက ပှၤအဝဲသးဒ့ဒီနၤ, ယမ့ၢ်ပှၤအံၣ်စရ့လးဖိ, ယၤတဂၤအံၤနီၤ, ပလုၢ်ပလၢ် လၢလံာ်စီဆှံလီၤလူၤ တၢ်လၢပဘၣ်ဟးဆှဲး တၢ်လၢပတဘၣ်ဟးဆှဲးနီၤ, ဘၣ်ဆၣ်လၢခံကတၢၢ်န့ၣ်ဘၣ်လဲၣ်, အီၣ်ခဲလၢာ်ခဲဆ့လီၤ. ဖဲန့ၣ်န့ၣ် ဖဲအံၤန့ၣ် ဒီးတၢ်အချုးလီၤဘၣ်အီၤဒီး စီၤပ့းတရူးဧၢ, ဂဲၤဆၢထၢၣ်မၤသံတၢ်ဒီးအီၣ်တၢ်တက့ၢ်. ဒီးစီၤပ့းတရူးစံးဝဲဒၣ် ကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. အဒ်တၢ်တစီတဆှံဘၣ်, ဒီးတၢ်တကဆှီဘၣ်န့ၣ် ယတအီၣ်ဘၣ်နီတစုဘၣ်. ဒီးတၢ်အချုးလီၤဘၣ်ကဒီးပှဲၤထီၣ်ခံစုစု, တၢ်လၢယွၤမၤကဆှီန့ၣ် သုတပာ်လၢတၢ်တစီတဆှံဘၣ်တဂ့ၤ. ဒီးတၢ်မၤအသးဒ်န့ၣ်သၢစုဒီးသပၢၤန့ၣ် ဘၣ်ထုးထီၣ်က့ၤအသးဆူမူခိၣ်လီၤ. အဝဲအံၤန့ၣ် တၢ်သးခုကစီၣ် လၢပှၤခဲလၢာ် ပာ်ဃုာ်ဒီးပှၤကလုာ်အဂၤ, အခီၣ်ထံးဆိကမိၣ်ဒၣ်ဖဲပှၤကလုာ်ခဲလၢာ်လီၤ. ဒီးဝံၤလီၢ်ခံန့ၣ် စီၤကနံလံာ်န့ၣ် ဟဲလၢ မၢပှၤပျၢ်လီၤဟဲလၢအအိၣ်လီၤ. ဒီးအဝဲဒၣ်လဲၤဒီး ပကတဲလၢဖုၣ်န့ၣ် တၢ်သးခုကစီၣ်လၢပှၤခဲလၢာ်ဖဲအံၤန့ၣ် ပာ်ဃုာ်ဒီးပှၤတခီဘီမုၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ကဲ, လၢခံကတၢၢ်တခါ, ကစၢ်ယ့ၣ်ၡူးအဂ့ၢ်အတၢ်ဖံးတၢ်မၤ, တဲဒၣ်ဖဲလံာ်မးသဲ 8:5-13 အဂ့ၢ်န့ၣ်လီၤ. တဲဖဲန့ၣ်လီၤ. သုတဲသုစုသီၣ်ဆံးလီၤဒၣ်လဲာ်, လီၤဘဲလံဧါ, ဘၣ်ဒိၣ်အစဲးဖိ, လီၤ. ကဲ, ထီၣ်တဂၤသၢ လံာ်မးသဲ 8:3-5-13. နီၢ်နီၢ် ပမ့ၢ်ဘၣ်တဲန့ၣ် ထဲလီၤလံာ်မးသဲ အဆၢဒိၣ် 8 တလၢတပှဲၤဘၣ်. နီၢ်နီၢ်န့ၣ် ကစၢ်ခရံာ်အတၢ်ပညီန့ၣ် အဝဲ ပှၤခဲလၢာ်န့ၣ် အဲၣ်ဒိးစံးဝဲဒၣ် ကယဲၢ်ပှၤလၢ အဟဲနုာ်လီၤလၢဟီၣ်ခိၣ်ချၢ အခီပညီန့ၣ် ပပာ်ဝဲပှၤအါဂၤလီၤ. အခီပညီန့ၣ် ပှၤဟဲဒ်ခဲနၤကပာ်လီၤ ပှၤဃုာ်တၢ်ဘျးဒီးကပာ်က့ၤလီၤ. ကယဲၢ်ပှၤဟဲနုာ်လီၤလၢ အဝဲ ဟီၣ်ခိၣ်မး ဟဲနုာ်လီၤလၢဟီၣ်ခိၣ်. ပမ့ၢ်ကွၢ်လၢလံာ်ယိၤဟၣ်အပူၤစ့ၢ်ကီး ပထံၣ်ဘၣ်ဖဲ အဝဲစီၤယိၤဟၣ်ဟဲအုၣ်အတၢ်လ့ၣ်တၢ်ကပီၤအဂ့ၢ်န့ၣ် တဲဝဲဒၣ် အခီပညီန့ၣ် ကယဲၢ်ပှၤကညီလၢအဟဲနုာ်လီၤလၢဟီၣ်ခိၣ်ချၢအံၤလီၤ. အိၣ်ဝဲလၢဟီၣ်ခိၣ်ချၢဒီးနီၢ်ပှၤဟီၣ်ခိၣ် ကဲထီၣ်လၢအစုပူၤ အခီပညီန့ၣ် ကစၢ်ခရံာ်အဲၣ်ဒိးလၢပှၤဟီၣ်ခိၣ်ဖိသ့ၣ်တဖၣ် ကသ့ၣ်ညါက့ၤ တၢ်အုၣ်က့ၤခီၣ်က့ၤအကျဲလီၤ. ဘၣ်မနုၤအဃိသတးလဲၣ်န့ၣ် အခီၣ်ထံးအီၤဒ်န့ၣ် မ့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ် အခီၣ်ထံးအီၤန့ၣ် ဖဲလၢကစၢ်ယွၤအဝဲ တ့ထီၣ်ပှၤဟီၣ်ခိၣ်ဖိဒီးပာ်အီၤလၢဟံးဒံးတၢ်သးလီၤအခါန့ၣ် အဝဲန့ၣ် ကစၢ်ယွၤပာ်စီဆှံ ပှၤကညီတန့ၢ်ဒီး စီဆှံလၢယွၤအဂီၢ်လီၤ. ဒီးကစၢ်ယွၤ အဲၣ်ဒိးသ့ၣ်ညါဝဲဒၣ်အဝဲ ပှၤကညီလၢအတ့အီၤ, ဒီးအဝဲကဲထီၣ်ဒ်သိးအဝဲတၢ်မၤကွၢ်တမံၤမး အဝဲသ့ၣ်သးလၢအဝဲ ကဘၣ်အီၣ်ဒီးတဘၣ်အီၣ်ဝဲ, ဒီးဖဲန့ၣ်န့ၣ်သ့ၣ်ညါဘၣ်ဝဲပှၤဟီၣ်ခိၣ်ဖိန့ၣ် တဒိကနၣ်အီၤဘၣ်, ဒီးဒိကနၣ်ဝဲမုၣ်ကီၤလံၢ်အဃိသတးန့ၣ် အဝဲတၢ်စံၣ်ညီၣ်ဘၣ်အီၤ, အဃိသတးန့ၣ် ဘၣ်တၢ်နီၤဖးထီၣ်လၢဟံးဒံးတၢ်သးချၢ, အဃိသတးန့ၣ် ဘၣ်ဆၣ်သနာ်က့ယွၤအတၢ်အဲၣ်န့ၣ် ဒ်သိး အဝဲလံာ်စီဆှံပာ်ဖျါဝဲန့ၣ် ယွၤအဲၣ်ပှၤဟီၣ်ခိၣ်ဖိ, အတၢ်အဲၣ်န့ၣ်မ့ၢ်တၢ်အထူအယိာ်လီၤ. အဃိသတးန့ၣ် မၢလီၤဝဲဒၣ်ကစၢ်ခရံာ် ဒ်သိးကဟဲအုၣ်က့ၤခီၣ်က့ၤဝဲလီၤ. ဒီးယွၤအကလုၢ်အကထါ, ယွၤအတၢ်သိၣ်တၢ်သီန့ၣ် စးထီၣ်လၢလံာ်စီဆှံအလီၢ်လံၤပၢၢ်လၢအသီန့ၣ် ယွၤအကျဲန့ၣ် တၢ်ဆီတလဲတအိၣ်ဘၣ်. ဘၣ်ဆၣ်သနာ်က့ အဝဲဟံၣ်ဒိဟံၣ်တဲာ်ဝဲ အဝဲတၢ်အဆၢအကတီၢ်ဒုးကလီၤဆီဝဲ, ဘၣ်ဆၣ်ယွၤအကျဲန့ၣ် အဆီတလဲအသးတသ့ဘၣ်. မ့ၢ်ယွၤန့ၣ် မ့ၢ်အစီအဆှံအတီအလိၤလီၤ. ဘၣ်ဆၣ်ဟံၣ်ဒိဟံၣ်တဲာ်ဝဲဒၣ်တၢ်အဆၢအကတီၢ်ဒုးတဒ်သိးဘၣ်. အဃိသတးန့ၣ်ဒီး ကစၢ်ခရံာ်ဟဲဝဲဒၣ် လၢပှၤဟီၣ်ခိၣ်ဖိအဂီၢ် ဒီးစံၣ်တဲၤတဲလီၤတၢ် ပဘၣ်ပီၢ်ယၢ်လီၤက့ၤပသး, ဘၣ်မနုၤအဃိသတးလဲၣ်န့ၣ်, ဘၣ်မနုၤအဝဲ ပှၤလၢအဒိကနၣ်တၢ်အိၣ် တဒိကနၣ်တၢ်အိၣ်, ဘၣ်ဆၣ်သနာ်က့န့ၣ် ပှၤလၢအစူၢ်က့ၤနာ်က့ၤအီၤတၢ်ဂၤလၢ်လၢ်လီၤ ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဝဲပာ်ဝဲကျဲခံဘိမး, အိၣ်ဝဲဒၣ်စုစ့ၣ်စုထွဲအဃိသတးန့ၣ် ပှၤလၢကစံၣ်ညီၣ်လၢအစုစ့ၣ်အစုထွဲန့ၣ် အဝဲကဘၣ်ဃုထၢဝဲ, အဝဲပာ်လီၤဝဲဒၣ် တၢ်မူ ဒီးတၢ်ဂ့ၤ ဒီးတၢ်သံ ဒီးအဝဲ တၢ်အဃိသတးန့ၣ် ကယဲၢ်ပှၤတဂၤလၢ်လၢ်လီၤ. ပှၤဆူတုၤဧါ ပှၤမဲာ်ဘျီၣ်ဧါ, ပဒုၣ်ပဒါ ပှၤတဂၤဂၤလီၤ ပှၤဟီၣ်ခိၣ်ဖိတဂၤလၢ်လၢ်လၢအစူၢ်က့ၤနာ်က့ၤအီၤန့ၣ် ကန့ၢ်ဘၣ်တၢ်မူအထူအယိာ်လီၤ. ပသးပှၢ်ဝဲဟဲမၤ evangelist မးနီၤ, အဝဲဟဲလၢစံၣ်တဲၤတဲလီၤ ကစၢ်ယ့ၣ်ၡူးတၢ်အုၣ်က့ၤခီၣ်က့ၤ တၢ်ဘျုးလီၤ. ပှၤလၢတၢ်ဂ့ၢ်လၢပမၢဖီၣ်ဒီးမုၢ်ကမးသဲ 8:53 အတၢ်ဂ့ၢ်, ဒီးလၢတၢ်လၢကဒုးသ့ၣ်ညါပှၤလၢပှၤခဲလၢာ်ဖဲအံၤန့ၣ် ပာ်ဃုာ်ဒီးမတၤလဲၣ်. ပသ့ၣ်ညါပှၤခဲလၢာ်လီၤ. ပှၤခဲလၢာ်လီၤ. ဒ်ပတဲတ့ၢ်မုၢ်ကီၢ်အသိးန့ၣ် ပှၤခဲလၢာ်စံးတၢ်အံၤန့ၣ် ပှၤလၢအသံသ့သ့ၣ်တဖၣ်အဂီၢ်လီၤ. ဒီးပှၤလၢသံသ့ဒီးပှၤကိးလၢသံသ့န့ၣ် ပှၤခဲလၢာ်, ခံခါတခါ စီၤအၤဘြၤဟၣ်န့ၣ် ပှၤခဲလၢာ်ဖဲပထံၣ်ဘၣ်မတၤလဲၣ်. ပှၤကိးကလုာ်ဒဲး, ပှၤကိးကလုာ်ဒဲး, ပာ်ဃုာ်ဒီးမနုၤမတၤကိးကလုာ်ဒဲးအဂီၢ်လီၤ. စီၤအၤဘြၤဟၣ်န့ၣ် နီၢ်ရၤဃးဖဲအံၤန့ၣ် ပှၤခဲလၢာ်န့ၣ်ပာ်ဃုာ်လဲၣ်, ပာ်ဃုာ်ဒီးပှၤဃဲသဲမုၣ်နာ်က့န့ၣ် ပာ်လီၤ. ပှၤခဲလၢာ်ဖဲအံၤန့ၣ် ပှၤခဲလၢာ်စီၤယိၤနါ ပာ်ဃုာ်ဒီးမတၤလဲၣ်, ပဒုၣ်ပဒါနာ်က့န့ၣ် ပာ်လီၤ. တၢ်အုၣ်က့ၤခီၣ်က့ၤအံၤန့ၣ် လံာ်စီဆှံအသီပူၤ ကစၢ်ယ့ၣ်ၡူးအတၢ်ဖံးတၢ်မၤ မုၢ်ကမးသဲ 8:53 န့ၣ် ပှၤခဲလၢာ်ဖဲအံၤန့ၣ် ပာ်ဃုာ်ဒီးဖဲအံၤန့ၣ် လီၤပလိာ်ဒီးမုၢ်က ပှၤသုးဖိ 100 အခိၣ် လၢအဖိသၣ်တဂၤဆိၣ်က့ၤ ကစၢ်ယ့ၣ်ၡူးခရံာ် တဲယကလဲၤလၢနဟံၣ်လီၤ. တဲဝဲဒၣ်လဲၤတဂ့ၤ, လဲၤတဂ့ၤ, ယတကြၢးယတဘၣ်ဘၣ်. ယဲအံၤန့ၣ် ယမ့ၢ်သုးခိၣ် ယအိၣ်ဒီးယစိကမီၤ, ယတဲလၢယကလုၢ်န့ၣ် ယခါလီၤယကလုၢ်ဒီး ယပျဲၢ်ဖိဘီၣ်ဖိမၤလၢပှဲၤသ့လီၤ. အဃိဒီးတလိၣ်နလဲၤဘၣ်, နတဲလၢနကလုၢ်တဘီအံၤန့ၣ် လၢထီၣ်ပှဲၤထီၣ်သ့လီၤ. အဃိဒီး ကစၢ်ယွၤအုၣ်သးလၢ ပှၤလၢအတၢ်နာ်ထဲသိးအံၤန့ၣ် နဃုဘၣ်လၢအံၣ်စရ့လးအကါမးန့ၣ် တအိၣ်ကြီကြီဘၣ်, ဒီးလၢထီၣ်ပှဲၤထီၣ်လီၤ. ဖဲန့ၣ်ပှၤခဲလၢာ်ပာ်ဃုာ်ဒီး ပှၤတခီဘီမုၢ်ဖိ, ပှၤသုးဖိသုးခိၣ် 100 အခိၣ်, ဒီးလၢစီၤပီလူးအဂ့ၢ်မုၢ်ကၢန့ၣ် ပှၤခဲလၢာ်ပာ်ဃုာ်ဒီး ပှၤမၤသံတၢ်ဖိဃိာ်ဒိၣ်သ့ၣ်တဖၣ်အဂီၢ်နာ်က့န့ၣ် အဝဲသ့ၣ်ပာ်လီၤ. ဒ်န့ၣ်အသိးစီၤစၤဃဲ ပှၤအီၣ်ကဘျံးအီၣ်ကဘျၣ်သ့ၣ်တဖၣ်အဂီၢ် ပှၤခဲလၢာ်ပာ်ဃုာ်ဒီးပှၤသ့ၣ်တဖၣ်အံၤန့ၣ်လီၤ. တဘျီတခီၣ်အံၤန့ၣ် ပှၤခဲလၢာ်န့ၣ် ပအဲၣ်ဒိးမၤဒံးအဒူၣ်အဆၢဖိဒံး လၢပဝဲပှၤဟီၣ်ခိၣ်ဖိတၢ်ထံၣ်ဒံး, ဘၣ်ဆၣ်ပတဲလၢပှၤခဲလၢာ် လၢကစၢ်ယွၤအတၢ်ထံၣ်န့ၣ် ခဲလၢာ်ခဲ ခဲလၢာ်လီၤ. တအိၣ်ဒီးတၢ်နုာ်တၢ်ဆၢဘၣ်. အဃိဒီးအဝဲန့ၣ်မ့ၢ်တၢ်သးခုကစီၣ် အတၢ်မုၢ်လၢ်အတၢ်တိာ်, တၢ်သးခုကစီၣ်အတၢ်မုၢ်လၢ်အတၢ်တိာ်ပာ်အံၤန့ၣ်မ့ၢ်လၢမတၤလဲၣ်, ပှၤခဲလၢာ် ကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤအဂီၢ်လီၤ. အဲၣ်ဒိးသံကွၢ်တဲသကိးတမံၤဒံးဧါ, တၢ်ဆၢကတီၢ် 10 ဖိ တအိၣ်လၢၤဘၣ်, ဃံတအိၣ်ဘၣ်သၢဖျၢၣ်န့ၣ် ပကဃ့ဘါထုကဖၣ် ဒီးပကဟ့ၣ်လီၤက့ၤဆူ ပှၤဘၣ်မူဘၣ်ဒါစုပူၤလီၤ.